Karen Story YouTube channels. ကဲ ကဲ ဟါလၢအဂ့ၤကိးဂၤဒဲးနၤနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒီး ပှၤဟဲတိၢ်နီၣ်လိာ်သးဒီး YA Karen History ဒီးလံနၤနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်သ့ၣ်. ပှၤနၤတဟါညါဒီး ယကဟဲတဲဘၣ်ဃးဂ့ၤန့ၢ်သုလၢမိၤဆိနီတဖျၢၣ်ဒီးနၤ. မိၤဆိတဖျၢၣ်ဒီး ပှၤမ့ၢ်အဂ့ၢ်အကျိၤဒီး ပှၤဖးထီညါက့ၤနၤ, ဒီပုၢ်ဒီဝဲၢ်သ့ၣ်မ့ၢ်အိၣ်ပှဲၤကူပှဲၤကူလဲၣ်ဒီး ပတဲလီၤတံၢ်တဘၣ်က့ၤဘၣ်နၤနီၤ. တချုးလၢပလဲၤလၢတၢ်တဲတဘၣ်ဒီး ပှၤအဲၣ်ဒိးဃ့ဝံသးစူၤဘၣ်ဆိမုၢ်ဂၤဖါတံၢ် ဒီပုၢ်ဒီဝဲၢ်နီတစဲးဖိတၢ်နီၤ. ပှၤယကတဲမိၤဆိတဖျၢၣ်ဟီဒုဒီး ပှၤမ့ၢ်ကမူးမ့ၢ်ကမၣ် မ့ၢ်လီၤတူာ်မ့ၢ်လီၤတဲာ် မ့ၢ်အိၣ်ဟီဒီးဝံသးစူၤလီၤနၤနီၤ. ခံမံၤတမံၤဟီဒီး ပှၤဒီပုၢ်ဒီဝဲၢ်သ့ၣ်လၢဟဲနုာ်လီၤကနၣ်တၢ်သ့ၣ်တဖၣ်ဒီး ပှၤမိၤဆိတဖျၢၣ်ဒီး နသုကဘၣ်ကနၣ်ဃဲဃဲဖိလီၤနၤ, ဒီပုၢ်ဒီဝဲၢ်သ့ၣ်နၤနီၤ. နသုမ့ၢ်ကနၣ်ကရီကပၤဒိးဘၣ်ဒီး ပှၤသုတယာ်တဘၣ်ဘၣ်နၤနီၤ. သုထီၣ်လီၤဒီးနၤကၢ်န့ၣ် မံနီၤကနၣ်ဘၢဘၢဘၢန့ၣ် ပှၤတၢ်လဲၤခီဖျိအိၣ်ဖးယံာ်ညါနၤနီၤ, ဒီပုၢ်ဒီဝဲၢ်သ့ၣ်. တမံၤဂ့ၤတမံၤဂ့ၤဟီဒုဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ. ပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤတၢ်တဲဝဲဒၣ်လၢညါတဘျီနၤနီၤ, ပှၤဒူသဝီဒုးအိၣ်ဝဲဒၣ်တဖျၢၣ်က့ၤနၤ, ပှၤဒူသဝီတဖျၢၣ်န့ၣ်ဒုး ပှၤတၢ်လီၢ်ဒုးမုာ်ဂ့ၤမးနၤ, တၢ်တဲဝဲပှၤဒူသဝီတဖျၢၣ်န့ၣ် တၢ်ကိးဝဲဒၣ်အမံၤလၢပှၤ ကိးဝဲဒၣ်အမံၤလၢပယီၤနၤ, ဒီပုၢ်ဒီဝဲၢ်သ့ၣ်နၤ, ကိးဝဲဒၣ်အမံၤလၢ Niger Niger တဲဝဲဒၣ်သဝီတဖျၢၣ်န့ၣ်, ပှၤ Niger သဝီဒုးတၢ် မ့ၢ်လဲၤတတုၤနီတဘျီဘၣ်, ဒီပုၢ်ဒီဝဲၢ်သ့ၣ် တဲဝဲဒၣ်အိၣ်တယံာ်လၢကိၢ်ဘၣ်အိၣ်ဘိအီၤလီၤ. တဲဝဲဒၣ်တၢ်လီၢ်ဒုးပှၤမုာ်ဂ့ၤမးနၤ, တဲဝဲဒၣ် တၢ်လီၢ်ဒုးမုာ်ထဲလဲၣ်မုာ်ထဲလဲၣ်ဒီး ပှၤပတဲလီၤတံၢ်တဘၣ်ယံၤဘၣ်နၤ. တၢ်လီၢ်ဒုးတၢ်တဲဝဲဒၣ်ပှၤမုၢ်တၢ်ကပီၤန့ၣ် ပှၤကပီၤခဲဘၣ်ကဘၣ်လီၤ, တၢ်ကိၢ်တဒိၣ်ဘၣ် တၢ်တဲဝဲဒၣ်. တဲဝဲဒၣ်လီၤဆီဒၣ်ဝဲတၢ်လၢဒူခိၣ်သဝီပူၤန့ၣ် ပှၤအိၣ်ဝဲဒၣ်ဒီး မိၤဆိဒီးခံဂၤက့ၤနၤ, ပှၤမိၤဆိခံဂၤန့ၣ် အဒီတခွါလီၤ, တၢ်တဲဝဲဒၣ်ပှၤမုာ်လိာ်သးဂ့ၤမး, ဒီတခွါခံဂၤန့ၣ် အဲၣ်လိာ်သးကွံလိာ်သးဂ့ၤမး တၢ်တဲဝဲဒၣ်. အဝဲတဂၤန့ၣ် တၢ်ကိးဝဲဒၣ်အမံၤလၢ စီၤကျၢၤ စီၤကျၢၤ, အဝဲတဂၤန့ၣ် တၢ်ကိးဝဲဒၣ်အမံၤလၢ စီၤဆၣ် စီၤဆၣ်, စီၤဆၣ်ဒီးစီၤကျၢၤခံဂၤန့ၣ် ပှၤတၢ်တဲဝဲဒၣ် မ့ၢ်ဘၣ်ဆဲးလၢမိၤဆိဒီး ပှၤလဲၤခီဖျိဘၣ်ဝဲတဘျုးညါက့ၤနၤ, ဘၣ်ဆဲးလၢတၢ်ဃုာ်အီၣ်ဃးအီၣ်လုၢ်လီၤအသးသမူ လၢဆၣ်ဖိကီၢ်ဖိသ့ၣ်တဖၣ်န့ၣ် ပှၤတၢ်လၢမိၤဆိအဂ့ၢ်အကျိၤ ဒ်လဲၣ်ဒ်လဲၣ်သ့ၣ်တဖၣ်န့ၣ်ဒီး ပှၤနၢ်ပၢၢ်ဝဲလၢနၤ ဒီတခွါခံဂၤန့ၣ်နၤနီၤ. တၢ်တဲဝဲဒၣ် မ့ၢ်ဘၣ်ဆဲးလၢစီၤဆၣ်ဒီးစီၤကျၢၤခံဂၤန့ၣ်ဒီး ပှၤတၢ်တဲဝဲဒၣ် တအိၣ်ဒီးဟံၣ်ဖိဃီဖိဘၣ်နၤ, နီၢ်ပျဲၢ်လီၤနၤ တၢ်တဲဝဲ. နီၢ်ပျဲၢ်ခံဂၤဒဲးလီၤ. တၢ်တဲဝဲစီၤဆၣ်ဒီးစီၤကျၢၤခံဂၤန့ၣ် တဲဝဲဒၣ်ပှၤ အသးနံၣ်ဒုးကဒ်သိးလိာ်သးလီၤ. တဲဝဲဒၣ်တၢ်ဒီတခွါ မ့ၢ်လၢသးနံၣ်မ့ၢ်ဘီၣ်ပှၢ်လီၤ သးနါသ့ၣ်ကပှၢ်သးတစဲးတမှဲးလါလၢအဘ့ၣ်ကကန့ၣ်လီၤ တၢ်တဲဝဲဒၣ်. သးနံၣ်ဒုးတဲဝဲဒၣ်တဂၤလၢပှၤ 30 ဒုး 30 ဘျဲးလီၤညါက့ၤ ပှၤဖိသၣ်ခွါလီၤ. တၢ်တဲဝဲဖိသၣ်ခွါနၤသ့ၣ်မ့ၢ်ပှၢ်လီၤဒုး ပှၢ်လီၤကယီကယီညါက့ၤ တဲဝဲ. ပှၢ်လီၤဖးဒိၣ်ညါက့ၤ ပှၤကညီလၢညါ တၢ် 30 30 ဘျဲၣ်ဘျဲၣ် ဘူးထီၣ်လၢ 40 သ့ၣ်မနၤ တၢ်တဲဝဲသ့ၣ်တဖၣ်န့ၣ် ဖိသၣ်ခွါလီၤ တဲဝဲ တမၤဖိမၤမၣ်ဘၣ် ပှၤကညီလၢညါန့ၣ် တဲဝဲဒၣ် တၢ်ထီၣ်ပှၢ်လၢ ပတဲဒိဒံးမး ဒ်သိးလၢ 30 ဘျဲၣ် 40 သ့ၣ်မနၤ မ့ၢ်ထီၣ်ပှၢ်ဒုးထီၣ်ပှၢ်လံ တၢ်သ့ၣ်တဖၣ်န့ၣ်လီၤနၤ တဲဝဲ. မ့ၢ်ဘၣ်ဆဲးလၢ 10 ဘျဲၣ် 20 ဘျဲၣ်သ့ၣ်တဖၣ်န့ၣ် ထီၣ်ပှၢ်ဒုးတအိၣ်ဘၣ် တဲဝဲ တၢ်တဲဝဲလၢညါ မ့ၢ်ဘၣ်ဆဲးလၢစီၤဆၣ်ဒီးစီၤကျၢၤခံဂၤန့ၣ် အိၣ်ဝဲဒီးမိၢ်ဒီးပၢ်န့ၣ်နၤ ပှၤပှၤကညီလၢခုဖံးခုမၤနၤ ပှၤအိၣ်ကဲဒူဖိတဝီပူၤန့ၣ် ပှၤဒူဖိတဝီဖိသ့ၣ် ဒ်အါဂၤလၢအဲၣ်ဘၣ်ကွံဘၣ်အသုခံဂၤန့ၣ်က့ၤလီၤနၤ. ပှၤလီၤဘၣ်တၢ်ကီတၢ်ခဲတၢ်အၢတၢ်နးတမံၤမံၤသ့ၣ် ပှၤမၢဖှံမးနၤ တၢ်တဲဝဲ. ပှၤတၢ်တဲဝဲဒၣ် ပှၤဘၣ်ခဲလါတဘ့ၣ်န့ၣ်နၤ ပှၤတၢ်ဘၣ်ခဲဘူးထီၣ်လၢ 7 လပဲ 12 လပဲကဲန့ၣ်နၤ တၢ်တဲဝဲ. 7 လပဲ 12 လပဲကဲန့ၣ်ဘျီ ပှၤတဲဝဲဒၣ်တၢ်ချံၣ်လီၤလီၤက့ၤ တၢ်ကိးထီၣ်ဒုးတၢ်ကိးထီၣ်က့ၤ တၢ်ချံၣ်လီၤဒုးချံၣ်လီၤလီၤက့ၤ တဲဝဲဒၣ်. တဲဝဲဒၣ် ဘၣ်လၢမၤဘုမၤဟုဝံၤလၢာ်ဒီးက့ၤခဲန့ၣ် တဲဝဲ. မၤဘုမၤဟုဝံၤလၢာ်ဒီးခဲန့ၣ်ဘျီန့ၣ် ပှၤစီၤဆၣ်ဒီးစီၤကျၢၤန့ၣ် ပှၤဘၣ်တနံၤန့ၣ်နၤ တၢ်တဲဝဲဒၣ်အဝဲ စီၤကျၢၤန့ၣ်ယါနၤ, စီၤကျၢၤန့ၣ်တဲဝဲဒၣ် ပှၤ ဘၣ်တနံၤန့ၣ်တဲမိၢ်နၤ တဲဝဲဒၣ် မိၢ်တဲဝဲ, ပှၤအိၣ်တၢ်ဒီး မၤဘုမၤဟုဖိသ့ၣ်မတၤသ့ၣ်ဒီးဝံၤလၢထီၣ်က့လံဒီး မ့ၢ်သ့မ့ၢ်ဘၣ်ဒီးအဲၣ်ဒိးလဲၤဟးလိာ်ကွဲဘၣ်သးနီတပျၢ်က့ၤ တဲဝဲ တၢ်ကူလီၢ်ဂီၤလီၢ်ဘၣ်ဒီးလၢစဲးတလၢ်ပဲစဲးနလၢ်ပဲဒီးခဲဒီးဘျီဒုဒီး အိၣ်လၢဟံၣ်ဒီးတၢ်ကၢၣ်တၢ်ကျူသး မ့ၢ်သ့မ့ၢ်ဘၣ်ဒီးဘၣ်သးလဲၤမံလိာ်ကွဲဘၣ်သးလၢပှၢ်ပူၤနီတနၤခံနၤနၤနၤ ပှၤအိၣ်ဒၣ်ဒီးပှၤဖိတအိၣ်မါတအိၣ်ဘၣ်ကဲဒီး ပှၤတၢ်မုာ်ဘၣ်ယၤလၢ ခ့ဒိၣ်ပှၢ်ပူၤယဲလဲၣ်တဲဝဲ, မ့ၢ်ဆဲးလၢဒူခိၣ်သဝီပူၤ ဟးအိၣ်တကိးမုၣ်ကနူမုၣ်ကနီၤဒုဒီး ပှၤတၢ်သ့ၣ်တဖၣ်န့ၣ်ဒု ယသးတအိၣ်ဘၣ်နၤတဲဝဲမိၢ်. ဖဲန့ၣ်အမိၢ်တဲဒီး ဒီဖိဒါဒီး နကလဲၤဟးဒီးလၢပှၢ်ပူၤန့ၣ်မ့ၢ် အဖိဒါဒီး နကလဲၤဒီးပှဲၤဂၤဒီးလဲၣ်, ဒီး မိၢ်ဒီးမ့ၢ်လဲၤဒုဒီး ဘၣ်လဲၤကိးခွါဖိ အဝဲ စီၤဆၣ်န့ၣ်လီၤသၢဒီး ပဟးလၢခံလၢညါဒီး ဒီးပဟး ဒီးတခွါခံဂၤ ပဟးလၢပှၤဂုၤပှၤဂၤဒီး ပဟးတမုာ်, ပဟးကွဲလီၤဝဲသ့ၣ် ပကွဲလီၤတန့ၢ်တဲဝဲ, ပမ့ၢ်ဟးကွဲထီၣ်ပှၤလၢအဂၤသ့ၣ်ဒီး ပဟးလၢခ့ဒိၣ်ပှၢ်ပူၤဒီး ပတဲလိာ်သးမ့ၢ်တကနၣ်ဘၣ်ဒီး တၢ်လၢ ပှၢ်မူသီထိပူၤသ့ၣ်ဒီး ဘၣ်သ့ၣ်သ့ၣ်ဒီးပှၤအါဂၤဒီး ဟးတဲတၢ်အါမံၤကဲကီးဒီး ပတဲလိာ်သးမ့ၢ်တဘၣ်ဂီၢ်ဘၣ်ဒီး ပလဲၤတသ့ဘၣ် ဘၣ်ဒီးမိၢ်, မ့ၢ်လၢတခွါ စီၤဆၣ်န့ၣ်ဟီဒုဒီး တၢ်ပျးလိာ်သးခံခံဂၤဒီး လၢခံလၢညါဝံၤလၢ လၢပနီၢ်ဆံးဖိခါလံဒီး တုၤလၢခါန့ၣ်သ့ၣ် ပမ့ၢ်မၤတမံၤမံၤဂ့ၤသ့ၣ် ပတဲလိာ်သး တမံၤမံၤသ့ၣ် ပကနၣ်လိာ်သး ပကလုၢ်လီၤမးမိၢ်, တမံၤမံၤဒီး တၢ်ကီတၢ်ခဲလၢအဂၤသ့ၣ်ဒီးကဲလီၤဒီးပှၤတအိၣ်ဘၣ်န့ၣ် ပတဲသးမ့ၢ်ကနၣ်ဒီး ဘၣ်သ့ၣ်သ့ၣ်ဒီး ပတဲသးမ့ၢ်တကနၣ်ဘၣ်ဒီး တၢ်လၢခ့ဒိၣ်ပှၢ်ပူၤဒီး တၢ်တဲဝဲဒၣ် ဘၣ်သ့ၣ်သ့ၣ်အိၣ်ဒီးပှၤကစူၤပှၤကစၢ်ဒီး နလဲၤဟးဃုအီၣ်ဃးအီၣ်ဒီး နမ့ၢ်တပာ်ကဲတၢ်ဘၣ်ဘျီဒီး တၢ်တပာ်ကဲနၤယံၤဘၣ်လီၤမိၢ်. အၢန့ၣ်ခဲန့ၣ်ဘျီ တဘျီန့ၣ်ဒီး အမိၢ်အီၤဒီးတဲဒီးန့ၣ် တမ့ၢ်ဘၣ် တဲဝဲဒီးဖိဒါဒီး နလဲၤဒုးမိၢ်အဲၣ်မးတဲဝဲ, တၢ်မဲာ်သးဟီဒီး နမ့ၢ်လဲၤဟီဒီး နကလဲၤဒီးပှဲၤနံၤပှဲၤသီလၢဒီး နဘၣ်တဲပၠးမိၢ်နီတစဲးယၤ, နကလဲၤတၢ်လီၢ်တၢ်ကျဲဖဲလဲၣ်ဃုအီၣ်ဃးအီၣ်ဒီး အၢ တဲဝဲဒၣ်မိၢ်ဒီး ပလဲၤဟးလၢခ့ဒိၣ်လၢပှၢ်ပူၤန့ၣ် လၢပှၢ်ခိၣ်လၢကစၢၢ်ဒီခိၣ်လၢတၢ်သ့ၣ်တဖၣ်န့ၣ်မ့ၢ် ပကလဲၤပှဲၤနံၤပှဲၤသီလၢဒုဒီး ပတဲလီၤတံၢ်တဘၣ်ဒီးယဘၣ်မိၢ်ဒီး ပလဲၤဒီး လၢပမ့ၢ်ဟးက့ၤမးလီၤယၤဒီး နကသ့ၣ်ညါဒီး အၢန့ၣ်အမိၢ်အီၤန့ၣ် တဲဒီး နမ့ၢ်လဲၤဒီး လဲၤယၤဒီးဖိဒါဒီး နလဲၤဟးအိၣ်တကိးန့ၣ် နခွါစီၤဆၣ်န့ၣ်မးနၤတဲဝဲ, တမံၤမံၤဒီး နတပီၣ်တိၢ်ပီသးမ့ၢ်ဝံၤမးဒီး နမ့ၢ်ဘၣ်လဲၤဒီးလဲၤဒီး မိၢ်တဲ, ပှၢ်တၢ်တဲဝဲဒၣ် ခဲ ကၠီကျၢၤန့ၣ်နၤ စီၤကျၢၤန့ၣ်နၤနီၤ, စီၤကျၢၤန့ၣ် တဲဝဲဒၣ်အပၢ်ဒုတအိၣ်လၢၤဘၣ်နၤနီၤ, အိၣ်က့ၤဝဲအမိၢ်လီၤနၤနီၤ, ဒီပုၢ်ဒီဝဲၢ်သ့ၣ်ပှၢ်, မ့ၢ်ဆဲးလၢစီၤကျၢၤတဂၤအဂီၢ်ဒု ပှၢ် ကျိာ်သးဘၣ်ဒိယဲနၤ, ပှၤကညီလၢ သူၣ်ဘၣ်သးသ့တဂၤ ကဲပှၤကညီလၢအနၢ်လိၤတဂၤဒီး ပှၢ် ပၢ်အီၤဒုခိၣ်လီၤဘၢန့ၢ်က့ၤလံနၤနီၤ, တၢ်တဲဝဲအပၢ်နာ်က့ၤသ့ၣ်လၢညါဒု ပှၢ်မ့ၢ်ဘၣ်ဆဲးလၢမိၤဆိတၢ်ဃုအီၣ်ဃးအီၣ်တၢ် အပၢ်ဒု အပၢ်န့ၣ်တၢ်တဲဝဲဒၣ် တၢ်သံန့ၣ်သံကျဲဒ်လဲၣ်န့ၣ် ဒ်သိးသးသမူဟးထီၣ်န့ၣ် လၢမိၤဆိအဃိလီၤမးတဲဝဲဒၣ်, ဃုအီၣ်ဃးအီၣ်န့ၣ် အါသၣ်တလၢအဃိသတးန့ၣ် သံတီလၢပှၢ်မူသီထိပူၤလီၤတၢ်တဲဝဲ, လီၤကလၢအဖိ အပၢ်ဒီးမိၤဆိဘျီဒီး ပလီၤလၢအဖိဒီးမိၤဆိယလီၤနၤ ဒီပုၢ်ဒီဝဲၢ်သ့ၣ်, ခဲန့ၣ်ဘျီဒုဒီး ပှၢ်စီၤကျၢၤန့ၣ် တဲဝဲဒၣ်န့ၣ် တဲဝဲဒၣ်မိၢ် တဲဝဲဒၣ် တမံၤမံၤဂီၢ်ဒီး ယကလဲၤ ဟးအိၣ်တကိးဆိတခွါစီၤဆၣ်နီတပဲာ်နီၤ တဲဝဲ, အၢန့ၣ် မ့ၢ်မိၢ်ဒီးဒုးလီၤဘျီဒီး စီၤကျၢၤန့ၣ် ခါလီၤခီဒီးလဲၤ တဲဝဲန့ၣ် တၢ်တဲဝဲဒၣ် လဲၤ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  ပှၢ်တၢ်တဲဝဲဒၣ် ဟံၣ်ဒုးဘၣ်စၢၤအိၣ်တယံၤက့ၤဘၣ် တဲဝဲဒၣ် ဟံၣ်အိၣ်တယံၤတဘိး တၢ်ပှၤကညီလၢညါဒီးသူဝဲဟံၣ် လၢန့ၣ်တဖျၢၣ်လၢတဖျၢၣ်လၢန့ၣ်တဖျၢၣ်လၢတဖျၢၣ် အိၣ်ဝဲဒ်န့ၣ် လုၢ်လီၤအသးသမူတနံၤဘၣ်တနံၤ တသီဘၣ်တသီခဲန့ၣ်နၤ, တဘျီန့ၣ်ဒုး စီၤကျၢၤန့ၣ်လဲၤ လဲၤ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  လၢ ဝ့ၢ်ခွါဧၢ လဲၤကိးဒၣ်ဝ့ၢ်ခွါ, အတခွါဒုးအိၣ်နၤကွၢ် ဝ့ၢ် တဘၣ်မံၤမံၤအခွါ နဟဲကိးတၢ်ဒီး အိၣ်ဝဲဒီး ဒီးအိၣ်မုာ်ခွါ အိၣ်မုာ်ဒ်လီၤ ဒီးမၤဒီးမဒုမၤဒီးမတၤဒီးလဲၣ်နၤအံၤဒုး တဘျီန့ၣ် အတခွါစီၤဆၣ်န့ၣ်တဲဒီး မၤနီတမံၤဝဲလဲၣ် ဒီးခွါဒီးအိၣ်ဒီးတၢ်ဖံးတၢ်မၤဒီး ဘၣ်လၢမၤဘူၣ်မၤဟုဝံၤကဲဒီး ဆိကမိၣ်သးဒီးမူဆါဆါဒီး တၢ်တနံၤညါအံၤဒီး ယမၤန့ၢ်ဘၣ်လၢ ပှၤသၣ်ယ ရၤန့ၢ်ပှၤသၣ်တစဲးဖိနၤ တဲဝဲ. အၢဒီးဘျီန့ၣ် တခွါကၠီကျၢၤဒီးကွၢ်န့ၣ်, တမ့ၢ်ဘၣ်နၤ ခွါ တဲဝဲ. အိၣ်ဒီးဘၣ်ယၤတဘျုးနံၤဘျုးသီလံ မုၢ်ဆ့ၣ်ဆါဒီး နမံနီၤ အိၣ်ကဟံၣ်ဖီလာ်ဒီး မ့ၢ်တၢ်တနံၤညါ နခုလီၢ်စးလီၢ်ဒီး နမၤဒီးလၢပှၤသူၣ်ပှၤသၣ်ဒီး မ့ၢ်ကျိချံပှၤသၣ်ဒီး တၢ်ဆိကမိၣ်ဆိကမးဒီးဒ်လဲၣ်နၤ. အၢဒီးတမ့ၢ်ဘၣ်ဒီးခွါဒီး, ဘျီန့ၣ်တခွါစီၤဆၣ်န့ၣ်တဲန့ၣ် တမ့ၢ်ဘၣ်ဒီးခွါဒီး, ဆိကမိၣ်သးအိၣ်တၢ်ဒီးတဘျုးနံၤဘျုးသီလံဒီး အိၣ်ဒၣ်ဒီး ဘူးထီၣ်လၢတၢ်ချံၣ်လီၤလီၤက့ၤ ပှၤတၢ်ဂၢၢ်တၢ်ဂိၢ်ခါက့ၤနၤ တၢ်တဲဝဲတၢ်ဂိၢ်ခါက့ၤပှၤ, မ့ၢ်သ့မ့ၢ်ဘၣ်ဒီး ကလဲၤဟးလိာ်ကွဲန့ၣ် ကစၢၢ်ခိၣ်ကလိခိၣ်ဒီး သ့ၣ်သၣ်မံဝၣ်သၣ်မံထံခံနၢ်ခံဒီး မ့ၢ်ကန့ၢ်ဝဲယုၢ်ဖိဃဲဖိတဒုဖိမတၤဖိဧါဒီး, ဘျီန့ၣ် စီၤဆၣ်န့ၣ်တဲ ခွါတဲဝဲ, ဘၣ်ဒီးပခံဂၤ ပတၢ်ဆိကမိၣ်တၢ် ဒ်သိးမးလၢပကတဲပာ်လီၤသးတဲဝဲ, ဒ်သိးမးကတဲပာ်အသးဒ်လဲၣ်နၤ ဘျီတခွါန့ၣ်တဲ, တမ့ၢ်ဘၣ် ဒ်သိးယတၢ်ဆိကမိၣ် ယဟဲလၢနအိၣ် နဆိကမိၣ် ယကဟဲမၤမနုၤလဲၣ်ခွါ, ပတဲဘၣ်ဒီး တခွါအဝဲ စီၤဆၣ်န့ၣ်တဲ ဒီးပတဲဘၣ်ဒီး နဆိကမိၣ်ဒီးနအိၣ်ဒီး နဘၣ်ဟးလၢပအိၣ်က့ၤယၤဒီး ပအိၣ်ဒီးကိးဘျီ ကိးခီၣ်ကိးခီၣ်ဒီး ပလဲၤဟးလၢနအိၣ်ဒီး အတမ့ၢ်ဘၣ်ခွါဒ်အံၤ ယကတဲနၤ, တဲလံတဲလံ တခွါ, တမ့ၢ်ဘၣ် ယအိၣ်ဒီးတၢ်ကၢၣ်တၢ်ကျူအသးက့ၤ ဒ်သိးနတဲန့ၣ် ပှၤဆိကမိၣ်ဒီးမၤဘူၣ်မၤဟုဝံၤဒီး တၢ်ဖံးတၢ်မၤလၢအဂုၤအဂၤသ့ၣ်တဖၣ်ဒီးဝံၤလၢာ်ဒီးကလံဒီး ဆိကမိၣ်န့ၣ် ယကလဲၤဟးအီၣ်လံပှၢ်ပူၤနီတပျၢ်အံၤ ယကဟဲကွဲနၤလီၤ. အီ မ့ၢ်ဧါခွါ, ဒီးမ့ၢ်ဝဲယၤ, ယဟဲကွဲနၤလီၤ, ယကဟဲတူၢ်ပီၣ်တူၢ်ပီဒီးနၤ မ့ၢ်ပတဲသးဘၣ်နးဘၣ်နး ပလဲၤဟးအီၣ်ယၤလံပှၢ်ပူၤနီတပျၢ် ပဆိကမိၣ်ယၤန့ၣ်, အၢ ဒီးယတၢ်ဆိကမိၣ်န့ၣ်ဒ်န့ၣ်က့ၤလီၤနၤခွါ, ယဆိကမိၣ်ယမၤပာ်ကျိချံပှၤသၣ်မ့ၢ်ဝံၤမ့ၢ်စ့လီၤ ယကလဲၤဟးလၢနအိၣ်က့ၤဒီး ကလဲၤဟးထံၣ်လိာ်သးဒီးနၤနီတပျၢ်ဒီး ပတူၢ်ပီၣ်တူၢ်ပီ, ဒီးနဟဲဒီးဘၣ်ဒီးတီၤက့ၤနၤတဲဝဲ အံၤမ့ၢ်ဒ်အီၤဒီး နဆိကမိၣ်န့ၣ်ဒ်လီၤ, နကလဲၤ ဆံးယံာ်ဆံးမီၢ်လီၤ, မ့ၢ်တၢ်ဆိကမိၣ်န့ၣ်ဒ်လဲၣ်. အါ ခွါ ဆိကမိၣ်ဒ်လဲၣ်ဒ်လီၤနၤ, မ့ၢ်သုမ့ၢ်ဘၣ်ဒီး ခဲမုၢ်ဆ့ၣ်ခဲတဆ့ၣ်ဒီး ပှၤပလဲၤသ့လဲၣ်တၢ်, ပမ့ၢ်ဘၣ်လဲၤပကလဲၤလီၤ ခဲမုၢ်ဆ့ၣ်ခဲတဆ့ၣ်န့ၣ်. ဃုဒီးခွါဒီး ခဲမုၢ်ဆ့ၣ်ခဲတဆ့ၣ်မ့ၢ်ဘၣ်လဲၤပကလဲၤဒီး လၢနတၢ်ဖိတၢ်လံၤ ဒ်သိးလၢနကျိချံပှၤသၣ် နမၤပာ်သ့ၣ်တဖၣ်န့ၣ် မ့ၢ်အဝံၤလၢာ်လံဧါခွါ. ပှၤဘၣ်လၢစီၤကျၢၤန့ၣ်တဲ ပှၤတဝံၤဒံးဘၣ်နၤခွါ, အၢဒီး တမ့ၢ်တဝံၤဒံးဘၣ်ဒီးခွါဒီး မ့ၢ်သ့မ့ၢ်ဘၣ်ဒီးအံၤဒီး ပမၤယၤတဲဝဲ ပမၤတနံၤညါဝံၤလီၤ. ပမၤတနံၤညါအံၤ ခဲမုၢ်ဆ့ၣ်လီၤ ပကတဲာ်ကတီၤဘၣ်ပတၢ်ဖိတၢ်လံၤ ပမၤပာ်မ့ၢ်မုာ်မ့ၢ်နီၢ်လီၤ ခဲတဆ့ၣ်တခီဒီးဘျီဒုဒီး လၢမုၢ်ဝါလီၤန့ၣ် ပကလဲၤလီၤတဲဝဲ. အၢန့ၣ် တၢ်တဲဝဲခဲန့ၣ်ဘျီဒီး ဆ့ၣ်နီၤတဲသကိးဝဲဒၣ်ဒီတခွါခံဂၤန့ၣ် နံၤနူၤ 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 တဲဒၣ်ပျ့ၢ်ဝဲဒီးကျိချံပှၤသၣ်ဒီး ပျ့ၢ်ဘၣ်လီၤဝဲဒီးအကျိဒီးအဝၣ်န့ၣ် တဲကွၢ်ဝဲ. ပှၤတၢ်တဲဝဲပှၢ်ဝဲခံဂၤန့ၣ် မ့ၢ်ကလဲၤဃုအီၣ်တၢ်န့ၣ် တဲဝဲကျိဖိဝၣ်ဖိလၢကမၤဝဲဂၤန့ၣ် တၢ်တဲဝဲ ကဘၣ်တဲကွၢ်ဝဲဒ်သိးခးတၢ်လိၤဧါ လိၤဧါ တလိၤဘၣ် တလိၤဘၣ် တဲဝဲဒၣ်. ပှၢ်မ့ၢ်ခးကျိဒုးဘျၢက့ၤမးနၤ ဒီတခွါခံဂၤန့ၣ် တၢ်တဲဝဲဒၣ်မ့ၢ်ဘၣ်ဆဲးလၢပှၤ စီၤကျၢၤန့ၣ်ဒုး ဒ်သိးလၢတၢ် မ့ၢ်ဘၣ်ဆဲးလၢတၢ်အူတၢ်ပီသ့ၣ်တဖၣ်န့ၣ်ဒီး ပှၤန့ၢ်ဝဲတစဲးယဲၢ် တၢ်ဖုလၢညါန့ၣ် ပှၤကညီလဲၤဟီယဲၢ်လဲၣ်တဲဝဲ. အိၣ်ခဲဒူခိၣ်သဝီပူၤ နံၤကၢ် နံၤကၢ် ပှၤနံၤကၢ်တၢ်လီၢ်ဖုန့ၣ်ဒုး မံၤအိၣ်တဖျၢၣ်က့ၤနၤ တၢ်တဲဝဲဒီပုၢ်ဒီဝဲၢ်သ့ၣ် လီၤကဒါလၢပှၤလၢဖိဒိၣ်ကၢ်လံၤသ့ၣ်တဖၣ်ဒုး လိၣ်တဲလၢယဘၣ်လၢပှဲၤယလီၤခံဂၤန့ၣ် မ့ၢ်ဘၣ်ဆဲးလၢစီၤကျၢၤသ့ၣ်န့ၣ်က့ၤ မ့ၢ်လၢစီၤဆၣ်သ့ၣ်န့ၣ်က့ၤတဲဝဲ ပှၤဖုန့ၣ် ဟ့ၣ်ဒုးဘၣ်တၢ်အူတၢ်ပီအိၣ်က့ၤတဲဝဲ. မ့ၢ်ဆဲးလၢ တၢ်ဒိၣ်ဘၣ်ခးဒ်လဲၣ် တၢ်ဆံးဘၣ်ခးဒ်လဲၣ် တၢ်အၢတၢ်သီဘၣ်ခးဒ်လဲၣ် အါတၢ်သ့ၣ်တဖၣ်န့ၣ်ဒုး ပှၤလၢပှဲၤလီၤနၤ တၢ်တဲဝဲဒီပုၢ်ဒီဝဲၢ်သ့ၣ်နၤနီၤ. တဲဒၣ်မၤဝဲခဲန့ၣ် ပှၤတၢ်ဘၣ်ဝဲတနံၤက့ၤနၤ ပှၤ ဘၣ်ဝဲတနံၤဒီးခဲန့ၣ်ဘျီဒီး ပှၤတုၤလၢ တူၢ်ပီၣ်တူၢ်ပီလိာ်သးအဆၢလီၤဒ်သိးကလဲၤမုၢ်နံၤမုၢ်သီဝဲန့ၣ်ဒုး ပှၤ ခဲမုၢ်ဆ့ၣ်ခဲတဆ့ၣ်ဘၣ်လံနၤ တၢ်ခဲန့ၣ်ဘျီ မုၢ်ဆ့ၣ်လီၤဒီးခဲန့ၣ်ဘျီ ပှၤဒီတခွါခံဂၤန့ၣ်ဒုး ဝံၤလီၤဒီး ကပၢၤနီၣ်ဒိလံ ခဲန့ၣ်ဘျီတၢ်တဲ ဝံၤလီၤဒီးကပၢၤနီၣ်ဒိဒီး ဘုဘ့ၣ်ဒီးခၣ်သးဒီး ဆိကမိၣ်အံသၣ်ဖိတစဲးဖိတမှဲးဖိ တၢ်တဲဝဲဒၣ် ပှၤတဲလိာ်သးဘၣ်နးမးတၢ် ပှၤတဲ တဲကျၢၤဘၣ်ဝဲအသုမိၢ်သုပၢ်သ့ၣ်မနုၤန့ၣ် တဲဝဲကလဲၤဟးအီၣ်ပှၢ်ကဲန့ၣ်ကဲဘၣ်လီၤဒုးဒီး ပှၤခးလီၤခီဒီးလဲၤဝဲဒၣ်ဒီတခွါခံဂၤန့ၣ်နၤ ပျးလီၤကျဲဒီးလဲၤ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  ပှၤနုာ်လီၤလဲၤနုာ်လီၤဘၣ်ခဲတဝီဃၢၤက့ၤနၤနီၤ. တၢ်နကလဲၤလီၤကျဲဝဲဒုဒီး တၢ်ဘၣ်ဝဲခဲဒူခိၣ်တဝီပူၤတဝီဃၢၤ နကလဲၤဖၠးတၢ်န့ၣ် တထွဲးလီၤတဝီချၢဒံးသ့ၣ်မတၤလီၤ. ဒ်ဘၣ်ခါဒီးနဘၣ်လဲၤဝဲဘၣ်ခဲဒူခိၣ်တဝီပူၤန့ၣ် ပှၤလဲၤလဲၤလဲၤ ပှၤလဲၤဖါတံၢ်ခံဂၤသၢဂၤဟဲက့ၤက့ၤနၤ. ဖါတံၢ်ခံဂၤသၢဂၤန့ၣ် ဟဲက့ၤဘျီဒီး ပှၤဟဲက့ၤဘၣ်တိၢ်နီၣ်ဒီးဝဲခဲန့ၣ် တဲဝဲ ဝ့ၢ်ဖိဒိၣ်ကျၢၤ ဖိဒိၣ်ဆၣ် ဒီး နသုဝံၤလီၤဒီး တၢ်စုကဝဲၤဒီးကျိဒီးဝၣ်ဒီးအံၤဒုး သုကမၤဒီးကလဲၣ်နၤ သုဒီတခွါခံဂၤ, သုဟးအီၣ်မုာ်မးမးလဲၣ် နသုသ့ၣ်တဖၣ်. တဲဖါတံၢ်ဒီး ပှၤတဲဖါတံၢ်ဒီး နဝဲနၤစးတၢ်ဒီး ပကလဲၤ ပဝံၤလီၤကျိဝံၤလီၤဝၣ်ဒုးဒီး ပဆိကမိၣ်ပကလဲၤအီၣ်ပှၤလၢ်သၢနၤဖါတံၢ်. အီၣ်မ့ၢ်ဒီးမ့ၢ်လီၤဒီးဖါတံၢ်လၢအဝဲတဂၤဒီးတဲဒီး အါ ဒိၣ်ဖုဒီး နၤစးပဖိဒိၣ်ခံဂၤကဲဘၣ်ဝဲလဲၣ် နၤစးဖိဒိၣ်ခံဂၤကဲတဘၣ်ဘၣ် တဲဝဲ. ဒိၣ်ဖုဒီးလၢ တၢ်လၢပှၤကလဲၤဟးအီၣ်ပှၢ် ပှၤခးလီၤခီၣ် ပှၤဝံအီၣ်ဒီးကျိဒီးဝၣ် ပှၤကလဲၤသ့ၣ်မတၤန့ၣ် တဲဝဲ, ပှၤကဘၣ်ဒုၣ်တဲတၢ်က့ၤ တဲဝဲ တၢ်မီၤဆိန့ၣ်အိၣ်ဒီးတၢ်သိၣ်တၢ်သီယလီၤ တဲဝဲ. ဒ်သိးလၢနကလဲၤ နလဲၤလၢကျဲ နမ့ၢ်ဘၣ်တိၢ်နီၣ်ဒီး ပှၤတဂၤန့ၣ် ပှၤတဂၤန့ၣ်မ့ၢ်သံကွၢ်နၤလၢကျဲဆၢပူၤတီၤန့ၣ် တၢ်တဲဝဲဒၣ်အတဂ့ၤက့ၤဘၣ် ဒိၣ်ဖုန့ၣ်နၤသံကွၢ်တၢ်. အီ မ့ၢ်ကဲန့ၣ် ပှၤဝံသးစူၤလီၤနၤဖိဒိၣ် ဘၣ်နီတမံၤဘၣ်နၤဖါတံၢ်. မ့ၢ်ကဲန့ၣ် လဲၤမ့ၢ်ဂ့ၤ ဖိဒိၣ်ဖါတံၢ်သ့ၣ်က့ၤလီၤ တဲဝဲ. မ့ၢ်ဖါတံၢ်. ပှၤတပျၢ်န့ၣ်အီၤဒီး ဒီတခွါခံဂၤန့ၣ် ခးလီၤခီၣ်ဒီးလဲၤဒီးဝဲဆူညါန့ၣ်နၤ. လဲၤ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  ပှၤထွဲလီၤလၢတဝီချၢလံ ခဲန့ၣ် ပှၤထွဲလီၤတဝီချၢလီၤဒီး လဲၤလီၤတုၤလီၤလၢထံဖိကျိပူၤန့ၣ် တၢ်တဲဝဲဒၣ်. လဲၤလီၤလၢထံဖိကျိတဘိန့ၣ်ပူၤန့ၣ် ပှၤထံမုၢ်ယွၤလီၤ ကဲဂဲၤ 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 တဲဝဲ. ပှၤတဲဝဲဒၣ်ခွါ အံၤဒုး ပှၤကဘၣ်လဲၤထီၣ်ဆိကလဲၣ်နၤ တဲဝဲ. တဲဝဲဒၣ်မ့ၢ်တမံၤတမံၤဂ့ၤဒုး ပှၤလၢ လၢဆီကျၢၤန့ၣ် တဲခွါမ့ၢ်ဘၣ် ပအံၤ ပကလဲၤထီၣ် တဟါညါ ပကလဲၤထီၣ်အိၣ်ခိးဆိတၢ်လၢအဝဲပီၢ်ယၤလူၢ်ခါန့ၣ် တဲဝဲ. အိၣ်ဒီးပီၢ်ယၤအါအါ ပီၢ်ယၤထူၣ်ဖးဒိၣ်သဲး တၢ်ဒူၣ်န့ၣ်ကျါန့ၣ် တဲဝဲ ပကလဲၤထီၣ်အိၣ်ခိး မ့ၢ်ယုၢ်ဖိဃဲဖိသဲး အိၣ် ကဟဲအီၣ်တၢ်ယၤ တဲဝဲခွါ. ပကလဲၤထီၣ်မံဆိလၢန့ၣ်ညါလံအတၢ်ညါ တဲဝဲဒၣ်ခွါဒီး ပလဲၤထီၣ်မံလၢတၢ်ကိးခိၣ်ဒီး ပှၤပလဲၤထီၣ်တၢ်ဒုး တၢ်ကဘၣ်ဖးယံာ်ညါကဲနၤ. ပှၤဖးယံာ်ညါသ့ၣ်တလိၣ်ဘၣ် ကွၢ်တဲဝဲဒၣ်. တမ့ၢ်ဘၣ်ခွါမ့ၢ်ဘၣ် ပမ့ၢ်လဲၤထီၣ်ဂာ်လၢတၢ်ပျိဝဲမ့ၢ်ကဘိးတၢ်ဟး တဲဝဲ. တဲဝဲခွါ ပမ့ၢ်လဲၤထီၣ်ဂာ်လၢတၢ်ပျိန့ၣ်မ့ၢ် တဲဝဲဒၣ် ပလဲၤထီၣ်ဂာ်တၢ်ပျိဒီး တဲဝဲဒၣ်ထံတမူမတၤတမူဘၣ်ဒီး ပလဲၤထီၣ်ဒီးတၢ်ကိၢ်တၢ်ဂီၤဒီး ပှၤပသူၣ်တဖှံသးတဖှံဘၣ်ကဲနၤခွါ တဲဝဲ. မ့ၢ်သ့မ့ၢ်ဘၣ်ဒီး ပမ့ၢ်လဲၤထီၣ်ဃီၤညါထံကျိနီတကုာ်ဖိဘျီဒီး မ့ၢ်ဘူးထီၣ်လၢအဝဲ လၢန့ၣ် ပီၢ်ယၤလူၢ်န့ၣ် ပီၢ်ယၤကၠိဧါ ပီၢ်ယၤလူၢ်ဧါတခါန့ၣ်ဘျီဒီး မ့ၢ်သ့မ့ၢ်ဘၣ်ဒီး ပမ့ၢ်ပပာ်ဂ့ၤဒၣ်မ့ၢ်ယံာ်မ့ၢ်ယီၤဟီဒီး ပကထီၣ်ညါခဲတၢ်ပျိခိၣ်န့ၣ်ဒီး ပလဲၤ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 ဒီး မ့ၢ်ဘၣ်ပှၤကဘိးညါခဲန့ၣ်ယါ. ဒီးခွါတဲဝဲဒၣ် မ့ၢ်န့ၣ်သိးနတၢ်ဆိကမိၣ်ဒုး ဘၣ်လီၤသၢ မ့ၢ်ဒ်န့ၣ်န့ၣ်ဒ်န့ၣ်ယါ ပပျးလီၤကျဲအံၤဒုး ပကဘၣ်လဲၤလီၤ တဲဝဲ. တဲဝဲဒၣ် ခွါဧၢ တဲဝဲဒၣ် တမ့ၢ်ဘၣ် တၢ်လၢပကလဲၤဟးဃုအီၣ်ဃးအီၣ်တၢ်လၢပှၤမုၢ်သီထိပူၤသ့ၣ် တဲဝဲ ပဒ်သိးပကယီၢ်လီၤပှၢ်ဒီး ပကဘၣ်ထံးလီၤဆိကျိခံတဂၤ နီၢ်သၢထံၣ်ယ့ တဲဝဲဒၣ် ပဒံၣ်လီၤဒီးညါသိးဖိတဆူၣ်မတၤတဆူၣ်ဒီး ဝံၤလီၤ တဲဝဲ ပလဲၤလၢညါန့ၣ် တၢ်ကီတၢ်ခဲသ့ၣ်တအိၣ်နီတမံၤဘၣ် တဲဝဲ. န့ၣ်တဘျီန့ၣ် ပှၤလၢစီၤကျၢၤန့ၣ် ပှၤထံးလီၤကျိခံဒံးဝဲလၢနၤ ခဲန့ၣ်ဘျီဒုဒီး ပှၤမၤလီၤဝဲဒီးထူလီၤဒီးတဘျုး ထူလီၤဒီးမိၢ်တဖျၢၣ် မၤလီၤဒီးတဘျုးတယါ ဘျီဒီးလဲၤပာ်ထီၣ်ဝဲလၢသုးခိၣ်ဆၢခိၣ်န့ၣ် တဲဝဲ. တဲဝဲဒၣ် ပှၤလဲၤပာ်လီၤဝဲဒၣ်သုးခိၣ်ဆၢခိၣ်ဘျီအံၤ ဃ့ထူကဖၣ်သၣ်ကမဲဝဲဒ်န့ၣ်ဒ်အံၤ တဲဝဲဒၣ် ဒ်လဲၣ်န့ၣ် ထူဖၣ်ဒၣ် အံၤ တဲဝဲဒၣ် တံၤကစၢ်ကီၢ်ကစၢ်ဧၢ ဒီးအံၤဒုဒီး ပအိၣ်တၢ်လၢဟံၣ်လၢဃီဒီး ဝဲဒၣ်ပကဲပှၤဟီၣ်ခိၣ်ဖိဒီး ပလုၢ်ပလၢ်အိၣ်လၢဘၣ်ဃုအီၣ်ဃးအီၣ်လီၤ တဲဝဲဒၣ် ပလုၢ်လီၤအီၣ်သးသမူလၢတၢ်ဃုအီၣ်ဃးအီၣ်ဆၣ်ဖိကီၢ်ဖိသ့ၣ်တဖၣ်လီၤနၤနီၤ. ပမ့ၢ်တဃုအီၣ်ဃးအီၣ်ဘၣ်ဒီး ပှၤပလုၢ်လီၤအီၣ်သးသမူ ပကအီၣ်ဘၣ်ဒ်လဲၣ်ဒ်လဲၣ်ဒီး ပတအီၣ်ဘၣ်ဘၣ်နၤနီၤ. ဝဲဒၣ်ဒီး ပဒီတခွါခံဂၤဒီး ပကလဲၤဃုအီၣ်ဃးအီၣ်တၢ်တၢ်တဝီညါဒီး ဟံးလီၤကွၢ်လီၤဘၣ်ဒီး ကိးမံၤဒဲး တၢ်တဲဝဲဒၣ် ကွၢ်လီၤဒီးမံ ကွၢ်လီၤဒီးဂဲၤ ကွၢ်လီၤဒီးအီၣ်ဒီးအီဒီးလဲၤဒီးက့ၤဒီးဖံးဒီးမၤကိးမံၤကိးက့ၤဒဲးနၤနီၤ. ပှၤခဲန့ၣ်ဘျီန့ၣ် ထံၣ်လီၤဝဲကျိခံန့ၣ်သၢထံၣ် အဝဲစီၤကျၢၤန့ၣ်နၤ. တဘျီန့ၣ်တဲခွါ ခွါတဲဝဲ ထံးလီၤကျိခံနီၢ်သၢထံၣ်အီၤ ချံးလီၤနခီၣ်န့ၣ်တဲဝဲ. ပှၢ်တခွါဒီးစီၤဆၣ်ဒီးချံးလီၤခီၣ်ထံးလီၤဝဲသၢထံၣ်က့နၤ. ပှၢ်တပျၢ်ညါန့ၣ် အိၣ်ဘှံးသးနီတပျၢ်ဒီး ပထူလီၢ်မီၤတဂၤတဖျၢၣ် ပီမီၤတဂၤတဖျၢၣ်မ့ၢ်ကတၢၢ်မးဒီး ပမ့ၢ်ဘၣ်လဲၤပလဲၤသ့လီၤနၤခွါ. ခဲန့ၣ်ဘျီဒုဒီး ပှၤထူလီၢ်ဒီးမီၤတဂၤတဖျၢၣ်အီၣ်လီၤဒီး တဘျုးတဂၤတယၤဒီး ပှၤဆ့ၣ်နီၤယအဲၣ်ယၤခီယၤခီကဲနၤတစ့ခံစ့လီၤတၢ်လၢာ်လီၤဒီး တဲဝဲဒၣ် လၢန့ၣ်ဒီးမီၤထူလၢအဒံၣ်လီၢ်တၢ်တဖျၢၣ်န့ၣ် လီၤပ့ၤယလံနၤ. ခဲန့ၣ်လီၤပ့ၤလီၤဒုဒီး တဲခွါတပျၢ်ညါဒီး ပကၢလီၢ်ခံပလဲၤလီၤတဲဝဲ. တဘျီခဲန့ၣ်တဘျီဒုဒီး ကၢလီၤတၢ်ခံလဲၤထီၣ်ဒီးဒီတခွါခံဂၤန့ၣ် ပှၢ် လဲၤထီၣ်ဒီးန့ၣ် တဲဝဲပှၢ်ဒီးထံမူယွၤလီၤသီၣ် တဲဝဲနုာ်လီၤပှၢ်ပူၤလံ ခဲဘျီန့ၣ် နုာ်လီၤပှၢ်ပူၤန့ၣ် တၢ်တဲဝဲဒၣ်ပှၢ်ဒီးထိၣ်ဖိလံၣ်ဖိကိးကမဲာ်ဆံၣ်စိက့နၤ တဲဝဲပှၢ်ဘၣ်ယၤလၢမုၢ်မဲာ်ထူလီၢ်က့နၤတဲဝဲ. မုၢ်မဲာ်ထူလီၢ်န့ၣ် ပှၢ်ဒီးထံယွၤလီၤပၠး ကလဲၤ ကလဲၤ ကလဲၤန့ၣ် ပှၢ်ဒီးထိၣ်ဖိကိးမတၤကိးန့ၣ် တၢ်လီၤကူလီၤကညိမုၢ်ဂ့ၤမးနၤ တဲဝဲဒၣ်. ပှၢ်ထီၣ်တကုာ်ခံဘျီဒီး ပှၢ်အိၣ်ဘှံးဒီးတပျၢ်ဒီး အိၣ်ဘှံးဒီးတပျၢ်ဒီး တဲတကိးဝဲဒၣ်ဒီတခွါခံဂၤန့ၣ် တမ့ၢ်ဘၣ်ခွါ ပှၢ်လၢနတၢ်အိၣ်မူပူၤ မ့ၢ်အဘၣ်နၤဒ်လဲၣ် နဃုအီၣ်ဃုအီလၢပှၢ်မုၢ်သီထိဝံၤ တဲဝဲဒၣ် မ့ၢ်အမုာ်ဘၣ်နၤဒ်လဲၣ်. အပှၢ်လၢ အဝဲစီၤဆၣ်ဒုတဲ ခွါတဲဝဲဒၣ်လၢတၢ်အိၣ်မူပူၤဒီး တၢ်မုာ်န့ၣ်ဒုး ယဃုတဘၣ်လၢၤဘၣ်နၤ ဟီၣ်ခိၣ်ချၢဒုး ယအိၣ်မူဒုးမုာ်ဒိၣ်ကတၢၢ်ဒုး ဒ်အံၤလီၤနၤ တဲဝဲ ဒ်ထိၣ်ဖိလံၣ်ဖိကိးကမဲာ်ဆံၣ်စိပှၢ် အမုာ်ဒိၣ်ကတၢၢ်လီၤနၤခွါ တဲဝဲ မ့ၢ်ဒ်သိးလၢတၢ်မုာ်ဒ်အံၤဒ်နုၤတအိၣ်ဘၣ်နၤခွါ. န့ၣ်ခဲဘျီဒုတဲတကိးဝဲဒၣ်နံၤနူၤနံၤနူၤနံၤနူၤ ခဲန့ၣ်အိၣ်ဘှံးသးဒီးတပျၢ်ဒီးခဲန့ၣ်နၤ အိၣ်ဘှံးဒီးတပျၢ်ဒီးခဲဘျီဒီး ပှၢ်တဲလိာ်သးလံနၤ ခဲန့ၣ် ကဲခွါ ပလဲၤဒီးလီၤတဲဝဲ. ယမုၢ်လီၤထီၣ်န့ၣ် ပှၤကတၢ်ကခံးန့ၢ်ပှၤလၢကျဲဆၢပူၤဒီး တဲဝဲဒၣ် တၢ်လီၢ်ဒ်သိးလၢပှၢ်မုၢ်သီထိတၢ်လီၢ်တဘ့ၣ်ဟီဒီး ပှၤနၤယါတၢ်လီၢ်လၢအမံၤဟူသၣ်ဖျါက့လီၤ တဲဝဲဒၣ်. တၢ်ဒူတၢ်ကိးသ့ၣ်အိၣ်ယလီၤ တဲဝဲ. ကဲကီးဒီးပလဲၤတုၤမ့ၢ်ဆိဒီး ပကတဲာ်ကတီၤပာ်ပလီၢ်မ့ၢ်ဆိဒီး ပမံဘၣ်တၢ်လီၢ်လၢမုာ်မုာ်ခုၣ်ခုၣ်ဒီးကိးညါ တဲဝဲ. ပမ့ၢ်မံအခိၣ်ဒ့ဒုးဘၣ်ဒီးတပ့ၢ်ဘၣ်နၤခွါ တဲဝဲဒၣ် တၢ်ဘၣ်ယိၣ်တအိၣ်ဘၣ် တၢ်ဘၣ်ယိၣ် တၢ်ကီတၢ်ခဲကဲကီးဒီး ကဲကဲအီၤန့ၣ် သးဒီးပှၤဒီးတမံၤမံၤဒီးနၤ တဲဝဲ. န့ၣ်တခွါန့ၣ်တဲဘျီဒီး ခါလီၢ်ခီၣ်ဒီးလဲၤဒီးဝဲဒီးတခွါခံဂၤန့ၣ် လဲၤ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  ပှၤထီၣ်ထံဃီထံဖိကျိန့ၣ် တဲဝဲဒၣ်. ထီၣ်ဃီထံဖိကျိန့ၣ် ထီၣ်ဃီထီၣ်ဃီထီၣ်ဃီ ပှၤတဲဝဲဒၣ် ပှၤလီၤဒုး ပှၤတဲလိာ်သးလံနၤခွါ တဲဝဲဒၣ်. တမ့ၢ်ဘၣ်ခွါ တဲဝဲ ပဘၣ်လီၤဝဲဒၣ်တၢ်ပျိၢ်အီၤ တဲဝဲ. ဘၣ်ထီၣ်ဒီးတၢ်ပျိၢ်န့ၣ် ပှၤထီၣ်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  ပှၤတုၤထီၣ်လၢပီၢ်ယၤ ခဲပီၢ်ယၤကျါအါအါတလိၣ်န့ၣ်နၤ ပှၤထီၣ်ပီၢ်ယၤကျါအါအါဘျီဒုး ပှၤခဲန့ၣ်ဘျီဒုး တဲခွါအံၤဒုး ပဟဲထီၣ်တုၤလံနၤ တဲဝဲ. ထီၣ်တုၤလံအံၤဒုး ဘၣ်မၤဒီးကလီၤ တၢ်လီၢ်တၢ်ကျဲ ပှၤတၢ်တဲဝဲထီၣ်တုၤန့ၣ် မုၢ်လီၤထီၣ်ညါလၢအပှၤလၢအဝဲကစၢၢ်ဒီခိၣ်နၤခဲဘျီန့ၣ် မုၢ်လီၤဒီး ခဲကစၢၢ်ဒီခိၣ်ဒီးဘျီဒုး တဲဝဲ ဘၣ်မၤဒီးယလဲၣ် တဲဝဲခွါအံၤ မုၢ်လီၤလံဒီး ခဲကီးတၢ်အံၤဒုး ပတအီၣ်ဘၣ်မ့ၤအီၣ်ဘၣ်ထံနီတဂၤဒုး ခဲကီးပသးကလီၤဘဲဒီး လၢဖးဖီမုၢ်တကုာ်ဒီးခွါ တဲဝဲခွါ မ့မ့ၢ်အပလဲၤလီၤဆိလၢထံမူခိၣ်ဒီးခါန့ၣ် တဲဝဲ. ပလဲၤလီၤဆိလၢထံမူခိၣ်ဒီးခါန့ၣ် မ့ၢ်ဝံၤဒီးမးဒီး ပကဒိလီၤမ့ၤဒိလီၤထံ ပအီၣ်မ့ၤအီထံမ့ၢ်ဝံၤဒီး နီတစဲးဖိဒီးဘျီဒုဒီး ပကဃုန့ၢ်လီၤဃုန့ၢ်ကျဲလၢ သ့ၣ်ခံပှၢ်တီၤနီတစဲးဖိခွါဘၣ်ဒီး ပမံခဲကီးလၢဒ့ဒုးဘၣ်ဒီး စ့တဘျီဘၣ်နၤ ပတၢ်ဘၣ်ဒီးဒုး တဘျီန့ၣ်ဒုဒီး လဲၤလီၤဒီးဝဲခဲထံမူခိၣ်ဒီးထံကျိကွၢ်ခံကတၢၢ်က့နၤ တၢ်တဲဝဲလဲၤထီၣ်တုၤတၢ်လီၢ်တလိၣ်န့ၣ် ထီၣ်တုၤခဲ ပှၤထံကွၢ်ခံကတီၢ်ဘျီဒုး တဲဝဲဒၣ်ပှၤလဲၤလီၤခဲထံမူတလိၣ်န့ၣ် အ့ၣ်နၤ လဲၤလီၤတုၤခဲထံမူကွၢ်ခံကတီၢ်လၢန့ၣ် ပှၤမ့ၢ်ဘၣ်ဆဲးလၢတၢ်ပူၤတၢ်လံၤခီလီၤ တၢ်ဟူးတၢ်ဃီထီၣ်မံၤဧါ တဲဝဲဘီနၤ တရဲၣ်မံၤဧါ ဃဲၣ်မံၤဧါ ဝ့ၢ်တၢ်ဒူၣ်န့ၣ်ဒုးခီလီၤဒီဒူၣ်နၤ တဲဝဲ ပှၤတၢ်တဲဝဲဒၣ်တကးဒံးဘၣ်နၤဧၢ တၢ်ခီလီၤန့ၣ် လၢကျါန့ၣ် မၤသးဒ်သိးတၢ်ခီလီၤသၢတိၢ်သၢတိၢ်ခါန့ၣ် တဲဝဲဒၣ်လီၤဆီတခါယမ့ၢ် အ့ၣ် ခွါတဲလီၤသးခံဂၤန့ၣ် တမ့ၢ်ဘၣ်ခွါတဲဝဲ အံၤ တၢ်ခီလီၤလၢအဂၤသ့ၣ်တဖၣ်ဒီး ယကွၢ်ဘၣ်ဒီးကီးလိၣ်ဒဲးလီၤနၤယဲ ယကဲအီၣ်မီၤဆိဖးယံာ်ညါကဲခွါတဲဝဲ တဲဝဲဒၣ်တၢ်ခီလီၤတလိၣ် မ့ၢ်လၢနတၢ်အိၣ်မူပူၤနထံၣ်အီၤဘျီဘျီ ယသၢတိၢ်သၢတိၢ်ခါမနုၤလဲၣ်ခွါ ဘျီဒီးတခွါ အဝဲစီၤဆၣ်န့ၣ်ကွၢ်လီၤ ခွါဒ်သိးနတဲဒီးမံဒီးက့ၤခွါ ယဲဒၣ်ယထံၣ်ဘၣ်နီၢ်ခဲနီၢ်ခီၣ်က့ၤဘၣ်အဲၣ်မဲာ်, ထီၣ်ခိၣ်လီၢ်ခါကဲမတၤလဲၣ်ခွါ. တဘျီန့ၣ်ဒုး အခွါတဲဝဲဒၣ် မ့ၢ်ဘၣ် တၢ်လီၢ်လၢ မၤသိးဒံးတဂ့ၤ မၤသိးဒံးတဂ့ၤ ပလဲၤလီၤဖီမ့ၤလၢတၢ်ဆဲးလးန့ၣ်ဝဲ, တမ့ၢ်ဘၣ်, တၢ်လီၢ်အခီၣ်လီၢ်ဟဲမုၢ် ခဲမုၢ်နၤကီးတခီဒီးတဲဝဲခီၣ်လီၢ်ဟဲ, ဘၣ်သ့ၣ်သ့ၣ်တၢ်တနၤညါမ့ၢ်ကဟဲလီၤဒီးအသ့ၣ်ညါဘၣ်, တမ့ၢ်ဘၣ်ကိၢ်ခီ ပလဲၤလီၤဖီမ့ၤလၢ လးခီဘးခီတကုးန့ၣ်တဲဝဲ, လၢမုၢ်ဟါလီၤတစဲးဖိလီၤ ပကဟးက့ၤထီၣ်အိၣ်ခိးတၢ်လံတဲဝဲ, အၢန့ၣ်တဲဝဲ ပှၢ်တဘျီန့ၣ်ဒုးဒီးလဲၤလီၤလံနၤ, ဒီးတခွါခံဂၤန့ၣ်, လဲၤလီၤလၢတၢ်ဖီလာ်န့ၣ် တဲဝဲဒၣ် ဒိလီၤမ့ၤဒိလီၤထံ အမၤမူနီၢ်နီၢ်လၢချ့, မၤလၢချ့တဘိယဲနၤတဲဝဲ, မၤလၢချ့တဘိဒုး တၢ်တဲဝဲဒၣ်ပှၢ် ဒိလီၤမ့ၤဒိလီၤထံ ပမ့ၢ်တဲလၢအဖုၣ်ဒုးဒီး ပှၢ်တၢ်ဝံၤညါခဲလၢာ်ခဲဆ့ဘျီ အီၣ်မ့ၤအီထံဝံၤဘျီဒုး တဖိဟးက့ၤထီၣ်ဝဲလၢထံမူကွၢ်ခံလိၣ်န့ၣ်နၤတဲဝဲ ဟးက့ၤထီၣ်ဒီးဝဲခဲထံမူကွၢ်ခံလိၣ်န့ၣ် ပှၢ်တဲဝဲဒၣ်ကွၢ်ဒၣ်သ့ၣ်လၢပိၢ်ဘၣ်ဘၣ်တခိၣ်ဒီး ဟ့ၣ်တဲဝဲခွါ တဘျီန့ၣ် စီၤကျၢၤန့ၣ်တဲခွါအံၤ, တမ့ၢ်ဘၣ်, နကထီၣ်သ့ၣ်ဒုးဘၣ်ကွၢ်လၢသ့ၣ်လၢအထီလီၢ်တစဲးဖိနီတခိၣ်ယၤသ့နၤခွါတဲဝဲ, ပမၤသ့ၣ်ဖုၣ်ဖုၣ်ဒုး တၢ်ခီၣ်လီၢ်ခါ မနုၤခီၣ်လီၢ်လဲၣ်တဲဝဲလၢ နဲဒၣ်နတၢ်အိၣ်မူပူၤဒီး နတတိၢ်ဘၣ်နီတဘျီ ယတၢ်အိၣ်မူပူၤဒီးတတိၢ်ဘၣ်နီတဘျီဒုး အခွါတဲဝဲဘၣ်မၤသ့ၣ်ထီလီၢ်က့ၤအသ့နၤ, တဲဝဲဒၣ်တမ့ၢ်ဘၣ် လၢ စီၤကျၢၤန့ၣ်တဲ တဲဝဲ ခွါသ့ၣ်ဖုၣ်သ့ၣ်ခိးဘူးလဲၣ်တဲဝဲ ဘၣ်နီတမံၤအပျၢ်လီၤ, ဟ့ၣ်တဲဝဲခွါဟ့ၣ်, တဲဝဲဒၣ် တၢ်လၢပဘူၣ်နာ်က့ၤသ့ၣ်ဂ့ၤ ပကဘၣ်စးက့ၤတဲဝဲ, တၢ်လၢပစးနာ်က့ၤသ့ၣ်ဂ့ၤ ပကဘၣ်ချဲးက့ၤအခွါ, ဘျီန့ၣ်စီၤကျၢၤဆိကမိၣ် မ့ၢ်ဒီးယဲခွါဒ်သိးနတဲန့ၣ် တၢ်လၢပဘူၣ်နာ်က့ၤသ့ၣ် ပကဘၣ်စးက့ၤလီၤ, ပစးနာ်က့ၤသ့ၣ် ပကဘၣ်ချဲးက့ၤ ပတဘူၣ်ပတစးပတချဲးဘၣ်ဒုးဘၣ်ဘၣ်တဲဝဲ ဒ်သိးနကွၢ်မၤန့ၣ် နမၤကွၢ်လံအခွါတဲဝဲ ယအိၣ်ဒီးဃီၣ်ထူၣ်မတၤထူၣ်လ့ၣ်ဒီးတဲဝဲ, ထီၣ်ဒီးလ့ၣ်တၢ်တခိၣ်ယဲတဲဝဲ, ထီၣ်တၢ်တခိၣ်လီၤ ကွၢ်လၢအိၣ်တဘိတိတိလီၤထဲဧါ, ပမၤထီၣ်ကဲတၢ်လိၣ်န့ၣ်ဒီး သ့ၣ်လၢအဂုၤအဂၤဒီးတအိၣ်ဒီးက့ၤဘၣ်တဲဝဲ, သ့ၣ်လၢအဂုၤအဂၤဒီး အကၠီၤကၠိအိၣ်ယံၤယဲတဲဝဲ ပထီၣ်တၢ်တဘိဝံၤလီၤတဲဝဲ ထီၣ်ခိးကွၢ်, အၢန့ၣ်တဲအသးဘၣ်နၤဘၣ်နၤကဘျီဒီး ပှၢ် ထီၣ်ဝဲဒီးတခွါခံဂၤန့ၣ် ထီၣ်ဝဲဘျီ, ထီၣ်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 ဘျီဒီး ထီၣ်ကျီန့ၢ်ဝဲသ့ၣ်ဒုးဘၣ်ဒ့လၢတၢ်ဖးဖီန့ၣ်တဲဝဲ, ကျီန့ၢ်လၢတၢ်ဖးဖီဒီးဘျီဒုဒီး ပှၢ်ဃ့ဃာ်လီၤဝဲဒၣ်မူးမူးနီၢ်နီၢ်အိၣ်သ့ၣ်ညါကဲတဲဝဲဒၣ်, လၢပကမံအဂီၢ်ဒုတအိၣ်က့ၤဘၣ်တဲဝဲ, ပခိးတၢ်ကဲဒီတနၤကျၢၤကဲလီၤတဲဝဲခွါ, တဘၣ်လိၣ်မံဘၣ်တဲဝဲ, ပမ့ၢ်မံနၤသ့ၣ် ပမံသ့လီၤမးတဲဝဲ ပမံတၢ်လၢမီၤဆိနၤကသ့ၣ်ဂ့ၤ ဒီပုၢ်ဒီဝဲၢ်, မ့ၢ်ဘၣ်မံနၤကသ့ၣ်ဂ့ၤ တၢ်တဲဝဲ, မံလၢဆ့ၣ်နီၤဒီးမံသ့, မံလၢဆၢထၢၣ်ဒီးမံသ့လီၤ, မံမဲာ်ချံတဖျၢၣ်ဒီးမံသ့လီၤတဲဝဲ, မံခံဖျၢၣ်ဒီးမံသ့လီၤတဲဝဲ. တဘျီန့ၣ်ထီၣ်အိၣ်ဝဲခဲသ့ၣ်ခံန့ၣ်ဃဲန့ၣ် တၢ်တဲဝဲဒီတခွါခံဂၤန့ၣ် ထီၣ်အိၣ်ခဲသ့ၣ်ခံန့ၣ်ဃဲလီၤဒီး တဲဝဲအိၣ်ခိးတၢ်လံ, တထံၣ်ညါန့ၣ် ပှၤမုၢ်လီၤနုာ်ညါခံတဒၢစၢၤ ယနာ်က့ၤတဘျီန့ၣ် ပှၤမုၢ်လီၤနုာ်ခံပူၤတဒၢစၢၤလီၤဒီး တၢ်တဲဝဲဒၣ် ပှၤဒီးပှၤမုၢ်သီထိယဲန့ၣ် တဲဝဲဘၣ်ပၠးလၢတၢ်ချံၣ်ခါယဲန့ၣ် ပှၤဒီးတၢ်ချံၣ်လီၤလီၤ မတၤချံၣ်လီၤထီၣ်ယဲနၤဧၢ တၢ်တဲဝဲကန့ၣ် တၢ်ချံၣ်လီၤလီၤ တၢ်မုၢ်ဟါလီၤဘျီဒီး ထိၣ်ဖိလံၣ်ဖိဒွဲၣ်ဖိတကံၤဖိကိးလီၤယဲတဲဝဲ တဂၤလၢလီၢ်တဂၤလၢကျဲကက့ၤထီၣ်မံန့ၣ်တဲဝဲ တဘျီန့ၣ်ခဲန့ၣ်ဘျီဒီး ပှၤတၢ်တဲဝဲဒၣ် မ့ၢ်ဘၣ်ဆဲးလၢနၤယါတၢ်လီၢ်န့ၣ် ဘီသိၣ်တၢ်ကဝဲၤသ့ၣ်လၢအါနၤ ဒီပုၢ်ဒီဝဲၢ်သ့ၣ်နၤ, နၤယါ နၤယါ နကနၣ်လၢမံန့ၣ်, တၢ်တဲဝဲဒၣ်နၤယါန့ၣ် အိၣ်တယံၤလၢကိၣ်ဘၣ်, ဒီပုၢ်ဒီဝဲၢ်, ဒ်သိးလၢခံလၢညါန့ၣ် မ့ၢ်တဲလၢတၢ်ကတိၤန့ၣ် ပှၤယလဲၤဟးလီၤတဘျီယံၤ, နၤယါအဝဲ, နၤယါတဝီတပၤန့ၣ် တၢ်မၤသးယလဲၤတတုၤဘၣ် ယလဲၤဘူးထီၣ်ဘူးလီၤယဲလီၤမး ယလဲၤဘၣ်လီၤ. နာ်က့န့ၣ်ဘျီန့ၣ် ပှၤတၢ်တဲဝဲဒၣ် အိၣ်ခိးဝဲဒၣ်ဒီးတခွါခံဂၤန့ၣ် အိၣ်ခိး အိၣ်ခိးခိးခိး ပှၤတၢ် မုၢ်ဟါလီၤလီၤ 8 နၣ်ရံၣ် 9 နၣ်ရံၣ် တၢ်တဲကဘၣ်လၢဆ့ၣ်ထဲန့ၣ် ပှၤတၢ်တဲဝဲဒၣ်တစ့ခံစ့ဘျီန့ၣ် ပှၤဒွဲၣ်ဖိတကံၤဖိတကိးလၢၤဘၣ်နၤတဲဝဲ, ဒွဲၣ်ဖိတကံၤဖိတကိးလၢၤဘၣ်ဘျီဒုဒီး ကနၣ်ထံ ပှၤတဘျီန့ၣ်ဒီး ပှၤတၢ်ချံၣ်လီၤလီၤတူၢ်ဘၣ်က့ၤနၤ, တူၢ်ဘၣ်မၤသးတၢ်ချံၣ်လီၤလီၤကယီကယီကလဲာ်ခွါတဲဝဲ, နဲနပလၢၢ်ဘၣ်ဒ်လဲၣ်. ဘျီဒီး အတခွါ စီၤကျၢၤဒီးတဲန့ၣ် ပှၤတဲဒၣ်တပလၢၢ်ဘၣ်တၢ်နီတမံၤမုၢ်တဲဝဲဒၣ်, တမံၤမ့ၢ်ဒီးပလၢၢ်ဘၣ်ဒ်လဲၣ်ဒ်လဲၣ်ဒီး ပတယာ်တဘၣ်ဘၣ်ယါနၤ ပအိၣ်ခိးဆိဘၣ်ကဲတဲဝဲ, ပအိၣ်ခိးဆိဒီး မုၢ်ဟါလီၤ နကွၢ်လၢတၢ်လီၢ်တၢ်ကျဲဒီး မုာ်ညါတဘၣ်ဘၣ်ဒုဒီး ဘၣ်သ့ၣ်သ့ၣ်ဒီး မ့ၢ်တကျ့ၣ်မ့ၢ်တကျီဘၣ်ဒီး ပကန့ၢ်အီၤနီတဒုဖိခံဒုဖိသ့ၣ်ဧါ တဲဝဲဒၣ်. ပှၤတဲဝဲဒၣ် မ့ၢ်ဘၣ်ဆဲးလၢကျိချံပှၤသၣ်ဒုတဲဝဲ ဒၢလီၤပာ်ဒု ပှၤပံသးယလီၤနၤ တဲဝဲ. မၢလိာ်တဲယဘၣ်, ပှၤသ့ၣ်တဲဝဲန့ၣ် တဲဝဲခးကျိတဂၤဒု ပိာ်လီၤနကနၣ်သီၣ်မုာ်ယလီၤ တဲဝဲ ကဲလီၤဖျးလီၤတၢ်ယလီၤ တဲဝဲ. ပှၤတဘျီန့ၣ် ခဲတဘျီဒုဒီး အိၣ်ခိးကနၣ်ကနၣ်ကနၣ်, ပှၤတသ့က့ၤသ့လီၤ ဒွဲၣ်ဖိတကံၤဖိန့ၣ် တကိးလၢၤဘၣ် ပှၤ ကလံၤဖိမတၤဖိဘှ့ၣ်ညါပြဲကလးနၤတၢ်ဒီး ကနၣ်ထံဝဲန့ၣ်, ပှၤအိၣ်ခိးကနၣ်ကနၣ်ဒီး တဲဒၣ်တၢ်ကဘၣ်လၢ 11 နၣ်ရံၣ်ဘျဲၣ်ဘျဲၣ်လီၤ ခဲန့ၣ် ဘူးထီၣ်လၢ 12 နၣ်ရံၣ်နၤတၢ်တဲဝဲ, ဘူးထီၣ်လၢ 12 နၣ်ရံၣ် တသ့က့ၤသ့န့ၣ် ကလံၤဟဲထီၣ် ဆွံကလးဒီး ဆွံ, ဝဲ, ဟဲန့ၣ် ဒီးကလံၤဟဲလီၤတခါဒီး ဘၣ်နၢအုၣ်ဒီးတထံၣ်န့ၣ်တဲဝဲ, တယာ်တၢ်တဘၣ်အံၤလဲၣ်နခွါ, မတၤဒုတၢ်လဲၣ်. ပှၤတဲတဘၣ်ဘၣ်နခွါတဲဝဲ ကလံၤဟဲလီၤခါဒ်သိးတၢ်သံအုၣ်ဖးယံၤဖးယီၤလံမ့ၢ်တဲဝဲ, နအုၣ်တၢ်ခါ ပှၤတဲတၢ်ကသွံတဲကသွံတဲကဖးဝဲဒၣ်ဒီတခွါခံဂၤန့ၣ်န့ၣ် တပျၢ်ဖိန့ၣ် ပှၤတၢ်တကံၢ်တၢ်တကိးနီတမံၤဘျီ ပှၤနအိၣ်ကဲသ့ၣ်နၤ ပှၤလီၤဂုာ်လီၤကညီလီၤက့ၤနၤ ဒီပုၢ်ဒီဝဲၢ်သ့ၣ်နၤနီၤ, မ်ဆိဒုတၢ်နသ့ၣ်ညါဒၢလဲၣ်, ထီၣ်သ့ခံလီၤဒုတစံၣ်လီၤဘၣ်ဝဲန့ၣ် ပှၤတသ့ခံသ့လီၤ ပှၤလၢ ပှၤတၢ်ဒီခိၣ်န့ၣ် တၢ်ဟဲလီၤသီၣ်တမံၤနၤ, ဟဲလီၤသီၣ်, ဆဲး, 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 ဆဲး တၢ်တဲဝဲဟဲလီၤသီၣ်ခဲန့ၣ်နၤ တဘျီန့ၣ်စီၤကျၢၤန့ၣ်တဲ အဲခွါ တဲဝဲဟဲလီၤသီၣ်လံ ဟဲလီၤသီၣ်လံ, တဲဝဲသဲဒံး သဲဒံး, ပှၤတၢ်တဲဝဲဒၣ်တၢ်ဟဲလီၤသီၣ်န့ၣ် အိၣ်ခိးကနၣ်ကွၢ် နီၢ်တခွါကဟဲလီၤဘူးထီၣ်ဘူးလီၤဘူးလီၤဘူးလီၤ, ပှၤတၢ်ဟဲ တုၤလီၤဘူးထီၣ်ဘူးလီၤတယံာ်တဘူးဒီးအိၣ်န့ၣ် ခဲကွၢ်တဖျးဒံးဘၣ်နၤ, တဲဝဲဒၣ်တၢ်သီၣ်လီၤမၢ်ခဲန့ၣ်နၤ, သီၣ်လီၤမၢ်ခဲန့ၣ်ဘျီ အိၣ်ခိးကနၣ်ကွၢ် သ့ခံသ့ခံသ့ ဒ်သိးတၢ်ကနၣ်ထံဒီးယနၤ, ဒ်သိးပှၤအိၣ်ကလဲၤအိၣ်ကလီၤ ပအိၣ်ခိးကနၣ်လီၤတနၢ်ဟူလၢတၢ်သီၣ်တၢ်သဲလၢၤယဘၣ်, ခဲန့ၣ်တသ့ခံသ့လီၤဒီး အ့ၣ်နၤ, တဲက့ၤသူၣ်လီၤသးက့ၤ မ့ၢ်ဘၣ်ခွါတဲဝဲ, မုၢ်ကီၢ်ဒီး တၢ်ဟဲလီၤသီၣ်ဒီးတဲဝဲ, ဟဲလီၤသီၣ်သလီၤသီၣ်ဟဲလီၤဘူးလီၤဒီး သးဆိကမိၣ်လၢမနုၤမတၤဒီး သးအိၣ်ခိးကနၣ်ကွၢ်ဆိကမိၣ်ကဟဲကတုၤလၢဒီး တၢ်သီၣ်လီၤမၢ်ကလဲာ်, တမ့ၢ်ပထိကွၢ်ဆိကွၢ်ဒီးတၢ်မံလၢ ပှၤတၢ်တဲဝဲခဲန့ၣ်ဆၢကတီၢ်ဒီးတၢ်မံဒုးအိၣ်လံယနၤ ဒီပုၢ်ဒီဝဲၢ်သ့ၣ်, တဘျီဒီးခွါတဲဝဲ, မ့ၢ်ဘၣ်အိၣ်ခိးကနၣ်ကွၢ်နီၢ်ထံၣ်ဒီးယၤတဲဝဲ, မ့ၢ်တသီၣ်လၢၤဘၣ်ဒီး ပကထိးကဆံးကွၢ်ဒီးတၢ်မံလံ မ့ၢ်မၤသးဒ်လဲၣ်ဒ်လဲၣ် မ့ၢ်မနုၤမ့ၢ်မတၤ တထံၣ်ဃီန့ၣ် ပှၤတၢ်ဟဲသီၣ်ဒီး ဟဲသီၣ်လီၤဆီနၤတဲဝဲ, ဟးသီၣ်ဒ်သိးလၢပှၤကညီဟးသီၣ် မုၢ်ဂၤတၢ်ခံးကဲ ပှၤကညီဟးအိၣ်လၢလဲၣ်နၤ ပိာ်မုၣ်သးထိးပူၤတဘၢဘၢ, မ့ၢ်ဒီးခွါဒ်သိး နဆိကမိၣ်န့ၣ်မ့ၢ်လီၤ, လီၤနကွၢ်သကွၢ်လံ တဘျီန့ၣ်ခိးကနၣ်တသ့ခံသ့ခံသ့လီၤဒီး အတၢ်ယီၢ်ဒီးတၢ်သီၣ်လၢသ့ၣ်ခီၣ်ထံးန့ၣ်နၤတဲဝဲ, ယီၢ်တၢ်သီၣ် ပြဲး ပြဲး ပြဲး, ဒ်သိးမးတၢ်ဟးသၣ်သ့ၣ်ဒုးခီၣ်ထံးန့ၣ်, အဟ့ နခွါတမ့ၢ်လၢၤဘၣ်ပတၢ်ဒီး ဆံးလီၤကွၢ်တၢ်မံလဲၣ်, တပျၢ်ဃီန့ၣ် ဆံးလီၤကွၢ်ဝဲတၢ်မံလဲၣ် တၢ်ဖီခိၣ်ထဲကလး အဝဲ မိၤဆိ စီၤကျၢၤန့ၣ်သး, မိၤဆိစီၤကျၢၤန့ၣ် ဆံးလီၤကွၢ် တၢ်မံလၢတၢ်ဖီခိၣ်န့ၣ်ကျဲ, တပျၢ်ထိလီၤတၢ်ကယီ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 , ကွၢ်လီၤလံ, ပထံၣ်လၢဖုသးပှၢ်တဂၤ, တၢ်ခိၣ်ဆူၣ်ဝါဟၢကလး, ထံၣ်ဖုသးပှၢ်လီၤ, တဘျီန့ၣ် ကွၢ် ဝဲဖု, ဝဲဖုဧၢ, ပှၢ်တၢ်တဲဝဲတၢ်ခိၣ်ဆူၣ်ဖးထီဖဲ, အတၢ်တကွီၢ်ဆၢဘၣ် ဖုဧၢ, ဒီး နမၤလၢတၢ်ခံးတၢ်နၤဒီးနမၤယလဲၣ်ဖု, ပှၢ်တၢ်တတဲတၢ်ဘၣ်န့ၣ်, ဘျီဒီးလၢအဝဲလၢစီၤဆၣ်နီၤ, ဖု, တၢ်ခံးတၢ်နၤနကလဲၤဒီးကလဲၣ်ဖုဧၢ, တၢ်တတဲတၢ်ဘၣ်န့ၣ်, အထိလီၤကွၢ်ဝဲဒၣ်အမဲာ်သူမဲာ်သၣ်ဒီးကွၢ်ဝဲတဖျါဘၣ်န့ၣ် မဲာ်သၣ်မဲာ်နါဒီးတၢ်ခိၣ်ဆူၣ်လီၤစဲၤလီၤပူၤဘၢသးညါန့ၣ်, ဘျီဒီးကိးဒီးန့ၣ် ဖု, ဖု, နကလဲၤဒီးခဲလၢာ်အံၤဒီး, မုၢ်နၤတၢ်ခံးဒီးနဟး, နတပျံၤတဖုးတၢ်နီတမံၤအီၤဖု, မုၢ်နၤတၢ်ခံး ပှၤဟးထီၣ်ဟးလီၤ, ပှၤဟးထီၣ်ဟးလီၤတအိၣ်ဒီးနဝဲနဟးလံ, နဟးဘူၣ်တၢ်လဲၣ်ဖု နတပျံၤတဖုးတၢ်အီၤ. တၢ်တတဲတၢ်ဘၣ်နၤ, ဘျီန့ၣ် တၢ်ဂံၢ်ဂုာ်ခိၣ်နၤ တၢ်တဲဝဲဒၣ် တၢ်ဂံၢ်ဂုာ်ခိၣ်ယါခီယါခီခဲလီၤဒီး, အတၢ်လဲၤဒီးလၢညါန့ၣ် ကလဲၤဒီးဆဲး, ဆဲး, ဆဲး ပှၤတၢ်ဟးတချ့ဘၣ်နၤ ဟးကစီၤတၢ်ကဘၢကဘၢလီၤတဲဝဲ, တပှၤတၢ်ကူဒီးဆ့ကညီတထဲကညီသဲးမုာ်နီၢ်က့နၤတဲဝဲ တၢ်တခါလီၤဆီအံၤနၤ တလဲၤလဲၤလဲၤကွၢ်ထွဲခံဒီးကဒၢဒီး, ဘျီဒီးတကွၢ်ခံဂၤန့ၣ် ပ့ၢ်ဒီးတၢ်မံအိၣ်ဒီးဃဲးကျါ, ပှၤကနၣ်ထံဒီးယါခီယါခီ, အမ့ၢ်ဘၣ် ခွါဒီးပတၢ်ဒီးဒ်လဲၣ်, ဖုသးပှၢ်တဂၤ ဟးလၢမုၢ်နၤတၢ်ခံး ဘၣ်ထံၣ်ဘၣ်သ့ဘၣ်နီတဘျီလဲၣ်, နထံၣ်ဘၣ်လီၤလီၤယါကွၢ်, ထံၣ်ဘၣ်နီတဘျီဘၣ် မုၢ်ဂုၢ်မုၢ်ဂၤ ပတသ့ၣ်ညါနီတဘျီ, အမ့ၢ်ဒုးန့ၣ်န့ၣ်ဒီး တဲဖုသးပှၢ်တဂၤမ့ၢ် ပတၢ်ဆိကမိၣ်မ့ၢ်တကမၣ်ဒီးကဘၣ်ဒီးထံကစၢ်ကီၢ်ကစၢ်ကၠိကၠိဒီးဧါန့ၣ်ခွါ, ဒီး ခွါဒီး မ့ၢ်ဒ်သိးနတၢ်ဆိကမိၣ်ဒီးကမ့ၢ်ဒၣ်ကတယၤတဘၣ် တမံၤမ့ၢ်က့ၤ ပထံၣ်မဲာ်သူမဲာ်သၣ်က ပတယၤတဘၣ်ဘၣ်ခွါအိၣ်ခိးကနၣ်ဒီး တၢ်တဲဝဲခဲန့ၣ်ဘျီဒီး အိၣ်ခိးကနၣ်ဒီးဝဲဒီးတကွၢ်ခဲန့ၣ်, အိၣ်ခိးကနၣ်ဒီးဝဲခဲန့ၣ် တစ့ခံစ့ဘျီဒီးပှၤ အတၢ်န့ၣ် ကဘၣ်လၢ 12 နၣ်ရံၣ်ဘျီဒီး ဘူးထီၣ်လၢမူလီၤ 1 နၣ်ရံၣ်လၢန့ၣ်လံနၤဧၢ တၢ်တဲဝဲခဲန့ၣ်နီၤ, တစ့ခံစ့လီၤ ဒ်သိးတၢ်ဟဲထီၣ်ဝးမီၤသ့ၣ်န့ၣ်, ပှၤပှၤပှၤ ပှၤသ့ၣ်ဘ့ၣ်လီၤတဲာ်သီၣ် ပြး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 , ဝဲတဂၤဘျီဒီး အံၤဒီး တၢ်ဒုးဟဲဝးဃီဒီးသ့ၣ်ထူၣ်ကပၤဂၤလဲၣ်, အတၢ်ဒ်သိးတၢ်ထီၣ်တၢ်တန့ၢ်န့ၢ်တန့ၢ်န့ၢ်တန့ၢ်န့ၢ်ကန့ၣ်မ့ၢ်န့ၣ်, မ့ၢ်ပျံၤပျၢ်ဝဲ, တထံၣ်ဃီန့ၣ်ဘျီဒီး တဘျီန့ၣ် အဝဲ ဆီကျၢၤန့ၣ်ဒီး ဆီကျၢၤန့ၣ် ပှၤတဲဝဲဒၣ် ဘၣ်လ့လီၤကွၢ်တၢ်မံစဲးပှၤ, တထံၣ်ဃီန့ၣ်ဘျီဒီး အတၢ်ထီၣ်ဘိကတုၤလံဒီး တၢ်ထိလီၤတၢ်မံဒီးကွၢ်လီၤလံ, ပှၤဆီကျၢၤန့ၣ် ဖုးဘၣ်မၤသးဆၢပူၤခဲန့ၣ်နၤ အံၤဟ့ၣ်ဒီး ဖုသးပှၢ်တဂၤ ဟဲထီၣ်ဒီးဘိကတုၤလၢဘိလံကလဲာ် ဝံၤတဘျီန့ၣ်ဒုး အဝဲ စီၤဆၣ်န့ၣ် တဲခွါဧၢ မၤယံာ်မၤနီၢ်သးလၢတဂ့ၤ တဲဝဲခးလီၤဟီ တပျးဃီန့ၣ် ပှၤဆီကျၢၤန့ၣ် ထုးလီၤကျိဂီၤလီၤဝဲခိၣ်ဒၣ်ပှၢ်န့ၣ်ခဲန့ၣ်နၤ လၢဖုသးပှၢ်ဂၤန့ၣ် လီၤတဲာ်တထံၣ်ဃီဒီး ပှၤတဘျီတဲာ်တုၤဘျီဒီး ကလုၢ်သီၣ်လၢဘီသိၣ်ကနၤ ပှၤတပျးညါန့ၣ် ကလုၢ်သီၣ်လီၤလၢဘီသိၣ်န့ၣ် တထံၣ်ဃီန့ၣ် ပှၤတဆံးလီၤကသၣ်ဃံဖးဖးဖးနၤဒီး တဲဝဲဒၣ်ပှၤတဘၣ်နီတမံၤဘၣ်နၤခဲန့ၣ်, တဘၣ်နီတမံၤဘၣ်လီၤဒီး ပှၤတဖုဝဲထီၣ်ဒီးလံနၤ တဖုဝဲထီၣ်ဝးထီၣ်ဒီးသ့ၣ်ခဲန့ၣ် ထီၣ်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 ဘူးလီၤဒီးကတုၤန့ၣ် ပှၤလၢစီၤဆၣ်န့ၣ် ကျိပိာ်လီၤ ကျိပိာ်လီၤဒီးကနၤခဲန့ၣ် ကျိပိာ်လီၤဒီးန့ၣ် ပှၤဘီသိၣ်ဒုးန့ၣ် လီၤတဲာ်ဒီးခဲန့ၣ် ပှၤဒုးအီၤလီၤဒီးဖုဝဲန့ၣ် ပှၤတၢ်တဘၣ်နီတမံၤ တဲဝဲတၢ်ဆံးလီၤခိၣ်ဖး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 ဘျီ ကဟဲထီၣ်ဒီးနၤခဲန့ၣ်, ပှၤတဲလိာ်သးခွါဧၢဝဲဒုး ပှၤပမၤလၢ ပီၤပီၤဒုးတန့ၢ်လၢၤဘၣ်ခဲပှၤ, တထံၣ်ဃီန့ၣ် အဝဲစီၤကျၢၤန့ၣ် ပှၤဒဲးလီၤကဒါကျိလၢအဘၣ်ဘၣ်ခဲန့ၣ်ဘျီန့ၣ် အဂုာ်လီၤဒီးတၢ်အူတၢ်ပီန့ၣ် ပှၤ တထံၣ်ဃီန့ၣ်လၢအဝဲဒၣ်အတခွါစီၤဆၣ်န့ၣ်သ့ၣ်ဒီး ဂုာ်လီၤဒီးတၢ်အူတၢ်ပီန့ၣ် တကိးတၢ်ကခးလီၤတဘျီဃီလီၤ တဲဝဲခွါဝဲဒုးတခးတဘျီဃီဘၣ်ဒုးတန့ၢ်လၢၤဘၣ်တဲဝဲခဲ တထံၣ်ဃီလၢအဝဲ ဘီသိၣ်ဒုးန့ၣ် ဟဲတဖိဟဲထီၣ်ကဒါဒီးန့ၣ် ထီၣ်ဒီးခဲန့ၣ်ဒီးတချုးတုၤဘၣ်န့ၣ် တခဲန့ၣ် ကျိပိာ်လီၤဒီးတဘျီဃီခဲန့ၣ် တဘျီန့ၣ်ဘျီဒီး ပှၤဖုသးပှၢ်န့ၣ် ကိးပသူလီၤကဒါတထံၣ်နၤ တသီၣ်လၢဘီသိၣ်ကလုၢ်လၢၤဘၣ်နၤ သီၣ်ကဒါဒ်သိးလၢတၢ်ဝံတၢ်နါတကလုာ်န့ၣ် အကလုၢ်ဘျီဒီးပှၤ ခဲန့ၣ်ဘျီဒီး လီၤတဲာ်ကဒါပူၤလီၤဒီး က့ၤစံၣ်ဃီခဲန့ၣ် ဒ့ခံဒ့ခံဒ့ခံကွၢ်ထွဲခံ ပှၤ အိၣ်ဒီးမၤတပ့ၢ်ဘၣ်နၤ တၢ်ဘၣ်ကဆါလီၤယဲခဲန့ၣ်ဘျီဒီး ပှၤက့ၤစံၣ်သးလဲၤမးဒ့ခံဒ့ခံဒ့ခံခဲန့ၣ်ဘျီဒီး ပှၤကွၢ်ထွဲခံဒီးခံတဒၢခဲတၢ်လိၣ်န့ၣ်နၤ ခံကတဒၢဒီးခဲတၢ်လိၣ်န့ၣ်ဘျီဒီး ပှၤနၤခဲန့ၣ်ဘျီဒီး ပှၤဒီတခွါခံဂၤန့ၣ်ဒုးကမံအီၤဒီးကမံဝဲတန့ၢ်လၢၤဘၣ်ခဲန့ၣ်ဘျီန့ၣ် အိၣ်ခိးဝဲတုၤဂဲၤလၢဒဲမုၢ်ဝါထီၣ်န့ၣ်နၤ, ပ ပှၤတုၤဒီးလၢမူအါထီၣ်တဘျီန့ၣ် တၢ်တဲဝဲဒၣ်ဒီးဆီမံၤအိၣ်အိၣ်ထီၣ်မတၤအိၣ်လီၤ ထိၣ်ဖိလံၣ်ဖိကိးလီၤ တၢ်အုးတၢ်သီၣ်ကိးလီၤသးကန့ၣ် ပှၤတၢ်တယုၢ်လီၤတညီယနၤ ပှၤတဘ့ၣ်ဒုးမုာ်ဒုးမုာ်လံနၤ တၢ်တဲဝဲဘၣ်ဒီးဆါလၢတၢ်ကီတၢ်ခဲအိၣ်ဒီးတကလုာ်ဒီး တၢ်အုးတၢ်သီၣ်အိၣ်ယနၤ ခဲပှၤတဘ့ၣ်ပူၤန့ၣ် တဘျီန့ၣ်ဒုးတဲလိာ်သးဒီးတခွါခံဂၤန့ၣ် ပှၤတဲဝဲခွါမုၢ်ဝါထီၣ်လံ အံၤဒုးပှၤမုၢ်ဝါလီၤတၢ်စံၣ်လီၤဘူးတဘူးဒံးဘၣ် တၢ်တဲဝဲ မုၢ်ဝါလီၤတၢ်စံၣ်လီၤဘူးလံ တဲဝဲခွါ စံၣ်လီၤဝဲဒၣ်ခံဂၤန့ၣ် ယၤခီယၤခီယၤခီ ပှၤတၢ်တလိၣ်ဒုးတဲဝဲဒၣ် တၢ်ဖိတၢ်လံၤခီၣ်လီၤဒီးဒူၣ်ဒီးထၢနာ်က့သ့ၣ် တဲဝဲဒၣ်တၢ်ကီတၢ်ခဲကဲလိာ်သးယဲဒုး ပှၤကၢ်ဂ့ၤလံ တဲဝဲဒၣ်မုၢ်ဟါလီၤန့ၣ် ပဟံးထီၣ်န့ၣ် ပလီၢ်ထီက့ၤလီၤ ခွါတဲဝဲဒၣ် ပအိၣ်ဘၣ်လီၢ်မဲာ်ဖုၣ်ဒီးပှၤ နၤဒီးယၤဒုး လၢပတၢ်အိၣ်မူကကတၢၢ်က့ၤတၢ်လိၣ်မုာ်တဲဝဲ အါ တဲဝဲဒၣ်ခွါ ပှၤတတဲတၢ်ယဲန့ၣ်ဘၣ် ခွါတဲဝဲ လၢပတၢ်အိၣ်မူပှၤကညီန့ၣ် အိၣ်ဒီးပမုၢ်ကၢ်ဒ့ တဲဝဲဒၣ် ပမုၢ်ကၢ်မ့ၢ်တလီၤဘၣ်လၢတၢ်သံတၢ်ဆါဘၣ်န့ၣ် ပသံပဆါ တၢ်သံတၢ်ဆါတုၤအိၣ်ပှၤတန့ၢ်ဘၣ် တဲဝဲခွါ ကဲခွါတမံၤမ့ၢ်မ့ၢ်ဒီး ပတမၤယံာ်မၤနီၢ်ပသးလၢၤဘၣ် တဲဝဲဒၣ် တၢ်လီၢ်တလိၣ်ဒီး ပဃုအီၣ်တၢ်စ့တပျ့ၤဘၣ် ပက့ၤပျီကီးဝဲဒၣ်လၢအဝဲလၢကစၢၢ်ကၠူနီၣ်လၢန့ၣ်တပၤဟီ တဲဝဲ က့ၤလၢကစၢၢ်ကၠူနီၣ်တပၤန့ၣ် တၢ်ဖိတၢ်လံၤလီၢ်အါမးလၢန့ၣ်တပၤန့ၣ် တၢ်ဖိတၢ်လံၤလၢန့ၣ်တကလုာ်န့ၣ် လၢန့ၣ်တပၤန့ၣ်ဒုး အါဒိၣ်န့ၢ်လၢပၤတစဲး တဲဝဲ တၢ်ဖိတၢ်လံၤဘၣ်သ့ၣ်သ့ၣ်လၢပၤတဟဲဘၣ် မ့ၢ်က့ၤအိၣ်ခိၣ်က့ၤအိၣ်ကးသးလၢန့ၣ်တပၤအါသ့ၣ်ညါဘၣ် တဲဝဲခွါ တဘျီန့ၣ် တၢ်တဲဝဲဒၣ်ပှၤတကၢလီၤဒီးခံဒီးပှၤပျးလီၤဒီး ကစၢၢ်ပျိခိၣ်န့ၣ် တဲဝဲဟးက့ၤဒီးဒီတခွါခံဂၤန့ၣ်နၤ တၢ်တဲဝဲဒၣ်ဟးက့ၤ ဟးက့ၤ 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 ပှၤ တၢ်တဲဝဲဒၣ်ပှၤဘၣ်ဒီးကန့ၣ် ဘူးလီၤလၢမုၢ်ကထူၣ်လီၤဒီးလံ ကန့ၣ်တဲဝဲ ဘူးထီၣ်လၢမုၢ်ကထူၣ်လီၤဒီးဘျီဒီး ပှၤ ကန့ၣ်ဘျီန့ၣ် ဟးက့ၤတုၤဒီးဝဲကဲ ပှၤကစၢၢ်ကၠူနီၣ်တဖျၢၣ်န့ၣ်နၤ ကစၢၢ်ကၠူနီၣ်တဖျၢၣ်န့ၣ်ဘျီဒီး ပတဲဝဲဒၣ်ခွါ ပက့ၤအိၣ်ဘှံးအိၣ်သါကဲ ပဖီမ့ၤဖီထံကဲလီၤ တဲဝဲဒၣ် တဲဝဲဒၣ်ဟးက့ၤကဒါတမူထူညါကဲန့ၣ် ပဟးက့ၤဘျီဒီး ပှၤတခွါန့ၣ် တၢ်တဲအဝဲ စီၤဆၣ်န့ၣ်ဒီး တဲဝဲခွါဆၣ်ဧၢ တဲဝဲ နဖီပာ်မ့ၤဖီပာ်ထံနီၤ တဲဝဲ ယကဟးလဲၤစ့ၢ်ကီးတၢ်လၢန့ၣ်တပၤလံ တဲဝဲဒၣ် မ့ၢ်ကထံၣ်အီၤသံအီၤတၢ်မံၤမံၤဧါ တဲဝဲ အီၣ်မ့ၤအီထံဒီးတၢ်တအိၣ်နီတမံၤဘၣ် မ့ၢ်ဆီမံၤဒုး ပှၤအိၣ်အိၣ်သီၣ်ကယၢ်ပာ်နၤ တၢ်တဲဝဲဒၣ် ဘၣ်ဆၣ်လၢဆီမံၤဒုး အၢန့ၣ်တခွါန့ၣ် တဲဒီး လဲၤဒီးလဲၤယၤဒီး ဒီးခွါကျၢၤတဲဝဲဒၣ် လဲၤဒီးပျီသူၣ်ပျီသးယ့ တဲဝဲ အၢန့ၣ် တဘျီန့ၣ်တခွါဒီး ခါလီၤခီဒီးလဲၤ တဲဝဲန့ၣ် အဝဲပစီကျၢၤန့ၣ်လဲၤဒီးန့ၣ် လဲၤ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  ပှၤတဲဝဲဒၣ် လဲၤပာ်ဂ့ၤဒၣ်လၢန့ၣ်တပၤန့ၣ် မ့ၢ်လၢပှၤလၢအတခွါ စီၤဆၣ်အီၤဒီး ဖီပာ်မ့ၤဖီပာ်ထံဝဲလၢလီၢ်ခံန့ၣ် ပှၤစီကျၢၤလဲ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 ၤ ကနၣ်ထံတၢ်သ့ခံသ့ပှ့ၤ ပှၤတဂၤဒီးလဲၤလီၤမၢ်ယံာ်လံနၤ တဲဝဲ လဲၤတၢ်ဒီးတဲအီၤဒီးပျၢ်ဖိဒီး တဲဝဲဒၣ် ပှၤလဲၤတၢ်န့ၣ် တဲဝဲဒၣ်မုၢ်ထူၣ်လီၤဃ့လီၤညါ လၢမုၢ်ဃ့လီၤတနၣ်ရံၣ်ထီၣ်လံ တဟးက့ၤဒုးဒီး ဒီးမုၢ်ဃ့လီၤတနၣ်ရံၣ်ဒီး မဲာ်တခွါဂၤဒီးလဲၤတၢ်ဒီးလီၤမၢ်ယံာ်လၢဒီး တဲကလဲၤတကၠိၢ်တလီၤဒီး ဟ့ၣ်ခဲဘျီဒီး ပှၤလၢ စီၤဆၣ်န့ၣ်အိၣ်တတုၤလီၤလၢၤဘၣ်နၤ, ဝံၤလီၤဒီးကျိ ဝံၤလီၤဒီးဝဲဂၤဒီး ပျးလီၤကျဲဒီး တအံၤထွဲယလီၤနၤ, လဲၤထီၣ်ပျးဒၣ်ခဲအဝဲ အတခွါ အခွါကျၢၤတဂၤန့ၣ် အကျိၤန့ၣ်ဒီး ပျးထီၣ်ပျးထီၣ်ပျးထီၣ် ပှၤတၢ်ခီၣ်လီၤလဲၤဒုးအိၣ်က့ၤနၤ တဲဝဲဒၣ်, ခီၣ်လီၤလဲၤထီၣ်လဲၤထီၣ်အ့ဒီး အခီၣ်လီၤလဲၤထီၣ်ကဲဒီး ပှၤတဂၤဒီး လဲၤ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 တကုာ်ခံ တၢ်ခီၣ်လီၤလီၤမၢ်ဒီး ခဲတၢ်လိၣ်နၤ တဲဝဲ ခီၣ်လီၤလီၤမၢ်ဒီး ခဲတၢ်လိၣ်န့ၣ်ဘျီဒုးဒီး အၢဝဲနၤ လၢတခွါဂၤဒီး ဟဲထီၣ်ခဲခီၣ်လီၤလီၤမၢ်ဒီး ခဲဒုး အပှၤ ယဲဒၣ်မ့ၢ်ကန့ၣ် မ့ၢ်ဒံးတမံၤမ့ၢ်ဒီး ယကပာ်ကဒါလၢကစၢၢ်ဝဲတပၤလံ တဲဝဲ ယကဘၣ်ကဒါလၢနပၤလံ. တထံၣ်ဃီန့ၣ် ပှၤဘၣ်ကဒါကစၢၢ်လၢဝဲပၤန့ၣ် ပှၤ စီၤကျၢၤန့ၣ်ဒီး မၤဆိစီၤဆၣ်န့ၣ်သနာ် ပှၤဒီပုၢ်ဒီဝဲၢ်သ့ၣ်နၤ ပကိးညါလၢမၤဆိမၤဆိဒီး ပကိးညါတကဲလၢၤဘၣ်နၤ တၢ်ဒီတခွါခံဂၤဒီးနၤ ဒီတခွါခံဂၤ မၤဆိခံဂၤဒဲးလံ ပကိးညါလၢအမံၤသၣ်ညါလီၤနၤ. တဘျီန့ၣ် စီၤဆၣ်န့ၣ် ဘၣ်ဃီကဒါကစၢၢ်လၢနပၤန့ၣ် ပှၤဘၣ်ဃီဒီးဘၣ်ဃီ ဘၣ်ဃီဒီးဘၣ်ဃီ ပှၤ တဲဝဲဒၣ်ထံထိၣ်က့ၤဆီမံၤဒုးထံၣ်တဘျုးညါကဲ တဲဝဲခးဒုးတချုးက့ၤဘၣ် တၢ်စးက့ၤနၤ တဲဝဲ တထံၣ်ဃီန့ၣ် ပှၤ ယတခွါဒုးဒီး မၤဒီးဝဲခဲလၢာ် ပဘၣ်ဒီးလဲၣ်နၤ အံၤဘျီဒီး ပှၤလၢအီၤဒီးအိၣ်လီၢ်ခံတဂၤဒီး သူၣ်ကိၢ်သးကိၢ်န့ၣ် အဂီၢ်က့ၤလဲၤလီၤလၢညါ ပှၤတသ့ခံသ့ဘျီလၢအယံၤန့ၣ် ကျိပိာ်လီၤသီၣ်တထံၣ်ဒီးနၤဧၢ. ကျိပိာ်လီၤသီၣ်တထံၣ်ခါန့ၣ် ဟဲ ပှၤအံၤတခွါ ကျိသီၣ်တခိၣ်ဒုး ပှၤယကနၣ်ဘၣ်လီၤနၤ, တမ့ၢ်ပှၤဂုၤပှၤဂၤကျိဘၣ်ဝဲ, ဘၣ်တခွါ ယတခွါကျၢၤတတီလီၤဝဲ, ကျိပိာ်လီၤသီၣ်လၢထံၣ်ဒုးပှ့ၤ, ပှၤန့ၣ်က့ၤဘၣ်ကဒါလၢန့ၣ်ပာ်တၢ်လံမး ပှၤစီၤကျၢၤန့ၣ်, တမံၤမ့ၢ်ဒုး ပှၤတဲဝဲဒၣ်တၢ်ဘူးလီၤသီၣ်လၢမ့ၢ်ကပီၤလီၢ်ဒုး ဘၣ်က့ၤလူၤဒီးလၢမ့ၢ်ကပီၤလီၢ်လီၤ. တဘျီန့ၣ်စီၤဆၣ်န့ၣ် အဘျ့လီၤကဒါခိၣ်ဒီးဟးက့ၤလီၤဒီး ဟးက့ၤလီၤ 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 ပှၤဟးတၢ်က့ၤလီၤတကုခံန့ၣ် ပှၤထံၣ်လၢ ဆီမံၤ ပှၤဖးဂီၤစ့တဘ့ၣ်န့ၣ် ဖးဂီၤစ့ခဲန့ၣ်ဘျီန့ၣ် ဟ့ၣ်နၤလီၤတိၢ်လီၤဆီဘၣ် ပှၤအံၤတခွါဒုး အဝဲ ကွၢ်ဆၢယၤမူကီးလၢနထံၣ်ဒီး ယက့ၤဖီၣ်ဆၢကဒါထံၣ်ယလီၤနၤ, ပှၤတဘျီန့ၣ် ပှၤစီၤဆၣ်န့ၣ် ပ့ၤညိၣ်ဃီဒီးပိာ်လီၤယလီၤနၤခဲန့ၣ် ပှၤတဘျီန့ၣ်လၢအဝဲ လၢစီၤကျၢၤဒုးဖုးဘၣ်သးမၤဆၢမုၢ် အ့ဟ့ၣ်ဒီး ကျိတခိၣ်ဒီးသီၣ်လီၤဒီးမူကီးလၢယဟဲထီၣ်ကစၢၢ်ဒီခိၣ်လၢနဘၣ်ကလဲာ်န့ၣ်, အ့ဒီးဘၣ်ဒီးမတၤဂၤဒီးလဲၣ်, မ့မ့ၢ်တမံၤမ့ၢ်ဂ့ၤ မ့ၢ်ဘၣ်ဒီးယတခွါဒီး ယတခွါဒီး ယမၢတချုးလၢယဟဲတဘၣ်ခါဒီး ယမၢလီၤဃာ်မူးမူးနီၢ်နီၢ်ဒီး ဖီပာ်မ့ၤဖီပာ်ထံလဲၤက့ၤနီၢ်ကၠိတဂ့ၤဒီး ပှၤကဘျီဒီး အ့ တဘျီညါဒုးန့ၣ်ဆီမံၤတဘ့ၣ်လံယဲဒုး ပှၤ ကဘၣ်က့ၤလီၤလူၤကွၢ်တၢ်လၢလီၢ်လံနၤ တဲဝဲမ့ၢ်ကျိသီၣ်တၢ်လၢထံၣ်မတၤဂၤဒီးလဲၣ်နၤ, ပှၤ တၢ်တဲဝဲလၢအဝဲ အစီၤဆၣ်န့ၣ်ဒီး ကျိပိာ်လီၤဒီးကျီတဲာ်က့ၤလီၤနၤ ပှၤပှၤတဂၤန့ၣ်, ကျိပိာ်လီၤဒီးန့ၣ်ညါတဘ့ၣ်ကနၤ ဆီမံၤတဘ့ၣ် ပှၤကၠီလီၤဒီးဝဲဟးက့ၤလီၤနၤ, ဟးက့ၤလီၤ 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 ပျးထံကျိန့ၣ် ပှၤတုၤလီၤတုၤလီၤဘျီဒီး ပှၤတဘျီန့ၣ်လၢအဝဲ စီၤကျၢၤဟးက့ၤတုၤဆိကနၤ ဟးက့ၤကွၢ်မူဖီတၢ်ဒီး မူမးတလီၤပ့ၤသ့ဒီး မူခုလီၤဒီးကယီကယီခဲန့ၣ်ဘျီဒီး ကျိသီၣ်မူကီးလၢထံၣ်ဒီးကဘၣ်အံၤတခွါ ဆၣ်တီတီလီၤနၤ ဝဲဒုး ပှၤတဂၤဒီး တချုးလၢယလဲၤတဘၣ်ခါဒီး ယမၢလီၤပာ်မူးမူးနီၢ်နီၢ်ဒီး လဲၤက့ၤနီၢ်ကၠိတဂ့ၤဒီး ဒ်အဝဲလဲၤဒီး ပှၤတဂၤနၢ်ဖးက့ၣ်ညါဝဲတခွါဂၤ, ပှၤအိၣ်လၢသးန့ၣ်နၤ ဝဲပဒိးတၢ်တဂၤလီၤနၤခဲန့ၣ် တဘျီန့ၣ် တဆ့ခံဆ့လီၤ လၢတၢ်ဖီလာ်န့ၣ် ဝဲက့ၤထီၣ်သီၣ်ဃီဃာ် ဃီဃာ် ဃီဃာ်တဂၤန့ၣ်, တဘျီန့ၣ် ပှၤလၢစီၤကျၢၤန့ၣ် တဘျံးလီၤကျိရဲကျးခဲန့ၣ်လီၤနၤ ကွၢ်စူၣ်လီၤ, အဘၣ်လၢယတခွါ စီၤဆၣ်လီၤမးခဲလီၤ, ထီၣ်ဘူးလီၢ်ဘူးလီၢ်ဒီး ဝ့ခွါ, ဒီးယတဲနၤဖီမ့ၤဒီး နအိၣ်လၢလီၢ်ခံဒီးဖီဘၣ်မ့ၤဒီး နဲဒၣ်နလဲၤဒီးတုၤဒီးလံ ဒီးခွါဒီး နဲဒၣ်တဂၤဒီး နတဲပှၤဒီး နကလဲၤဒီးတကၠိတလီၤဒီး နဝဲနလဲၤဒီးလံလီၤမၢ်ဒီး တမီၢ်ခံမနီၢ်ကီၢ်အိၣ်ဒီးတမူထူၣ်ဒီး ကဲတၢ်လိၣ်ဘျီလၢဟီဒီး သူၣ်ကိၢ်သးဂီၤလၢလီၢ်ခံဒီးက့ၤဒီး မ့ၢ်နမၤဒီးကလဲၤန့ၣ်လဲၣ် ပှၤဒီးတဝဲ ပမ့ၢ်စံၣ်လီၤဘျီလၢ သူၣ်ကိၢ်သးဂီၤ တၢ်လၢကဲမီၤဆိသ့ၣ် ပကစံၣ်လီၤဘျီဒီး စ့ယစ့မီၢ်ဒီး ပကဟးက့ၤပတဲနၤကသ့ဧါဒီး လၢပမ့ၢ်ဟးက့ၤမးနကသ့ၣ်ညါလီၤယၤဒီးနၤ ဒီးဝဲဒၣ်နၤသ့ၣ်ဘိလၢလီၢ်ခံဒီး ပသူၣ်ကိၢ်သးကိးတၢ်လၢနဂီၢ်က့ၤ ခွါနဲဒၣ်ဂၤ နလဲၤလၢညါ နတဆိကမိၣ်လၢခံအီၤ ပှၤတဲလိာ်သးဒီး ပှၤက့ၤယၤကဂၤ ပှၤဘၣ်လံဘၣ်လံခွါ တၢ်တဲအါန့ၣ်အါဂီၢ်လီၤလီၤတဲဝဲ ဘျုးတအိၣ်ဘၣ်ဘၣ် နကျိသီၣ်မူကီးဒီး နစိကမီၤမၤသးဒ်လီၤ ဒီးအံၤမ့ၢ်န့ၢ်မုၢ်ဆီမံၤဖိတဘ့ၣ်မူတဝဲ ပှၤ န့ၢ်ဆီမံၤဖိတဘ့ၣ်လီၤဒီး ဒီးလၢနဒၣ်သီၣ်ထံယံာ်မ့ၢ်ဧါ, ဝဲဒၣ်မ့ၢ်သီၣ်လီၤဒီး အလၢကဲလီၤယလဲၣ်တဲဝဲ, တကဲလီၤဘၣ်ဒီးပသီၣ်ယဘၣ်တဲဝဲ, နကိးဘၣ်ဒီးပကိးဆၢနၤယဲတဲဝဲ, န့ၣ်ကဲဘျီထုးလီၤဝဲတဂၤတဘ့ၣ်ခဲန့ၣ် ထုးလီၤတဂၤတဘ့ၣ်လီၤဒီး ထဲးဝဲအဆူၣ်မိၢ်မိၢ်နီၢ်နီၢ်ခဲန့ၣ် ဃိဝဲပှၤတဲဝဲဒၣ်ခွါဝဲမၤယလဲၣ် ပကဖီညါတဘ့ၣ် ပကးညါတဘ့ၣ်ဧါတဲဝဲ, ဒီးပှၤ တဲဝဲဒၣ်တအီၣ်ဘၣ်တၢ်မံၤလၢ်ညါလၢၤဘၣ်ဖးယံာ်လံဒီး ပှၤပဟဲဒၣ်ဒုး မၤသးယလဲၣ်နၤလၢလီၢ်ခံအီၤဒီး လီၤမၢ်တၢ်ဒုးဘျုးသီညါကဲတဲဝဲ, တအါတဘၣ်လိာ်ကိးဘၣ် ခွါတဲဝဲဒၣ် တၢ်ပဟဲဒၣ်ဒီး ပကန့ၢ်အီၣ်တၢ်လၢ ပကက့ၤကၠီဂီၢ်သ့ၣ်ဒီးတအိၣ်ဒံးယဘၣ်အဃိသတးန့ၣ်ဒီး တမံၤဂ့ၤတမံၤဒီး လၢပမ့ၢ်န့ၢ်အီၣ်လၢပက့ၤအီၣ်ဒီးဟံၣ်ဖိဃီဖိဒီးမိၢ်ဒီးပၢ်သ့မးယါဒီး ပမ့ၢ်ဘၣ်က့ၤပက့ၤ မ့ၢ်ဒ်ယဲခွါ, ဒ်သိးနတဲန့ၣ်မ့ၢ်လီၤ ပတၢ်ပဟဲပပ့ၤပာ်ဘၣ်လံဒီး ပကဲလီၤပှၤကညီဖိဒီး ပလုၢ်လီၤသးတမူလၢ ပဃုအီၣ်ဃးအီၣ်လီၤတဲဝဲဒၣ် ပမ့ၢ်တအီၣ်ဘၣ်အီဘၣ်ဘၣ်ဒီး ပက့ၤတသ့ဘၣ် တဲဝဲမ့ၢ်လီၤ. တဘျီန့ၣ်တဲတကိးအတၢ်နံၤနူၤနံၤနူၤ ခဲန့ၣ်ခံဂၤန့ၣ် ဒီတခွါခံဂၤဘျီ အီၣ်မ့ၤအီထံဝံၤဒီးလံဘျီဒီး ပှၤ တၢ်တဟါညါဒီး ပကက့ၤဘူးလီၤဒီးလၢကီၢ်ဆၣ်ခိၣ်န့ၣ်နၤတဲဝဲ မ့ၢ်သ့မ့ၢ်ဘၣ်ဒီး ပက့ၤကဒါလၢကီၢ်ဆၣ်ခိၣ်န့ၣ် တကဲယၤတဲဝဲခွါ. အိၣ် တ တဲဝဲဒၣ်ခွါ တၢ်လၢကီၢ်ဆၣ်ခိၣ်န့ၣ် တဲဝဲဒၣ် ပှၢ်လၢအမံၤဟူသၣ်ဖျါပှၢ်ဒိၣ်ကတၢၢ်လီၤ တဲဝဲခွါ. လၢန့ၣ်သ့ၣ်ဒူသဝီသ့ၣ်အိၣ်က့ၤ တဲဝဲ, ကီၢ်ဆၣ်ခိၣ် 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 ကီၢ်ဆၣ်ခံယဲၢ် တဲဝဲ, ဒူသဝီအိၣ်လီၤ တဲဝဲခွါဧၢ. ဒူသဝီအိၣ်န့ၣ်မ့ၢ် တဲဝဲဒၣ် မ့ၢ်ဘၣ်ပလဲၤဟးလိာ်ညါလၢန့ၣ် ပျၢ်ဝံၤလီၤ တဲဝဲ, ဘုဘ့ၣ်ဘုသးသ့ၣ်အိၣ်ဒံးတဘျုးညါဒံးကဲဒီး တဘျီန့ၣ်ဝဲဒၣ်တခွါသီကျၢၤန့ၣ်ဒုးတဲတမ့ၢ်ဘၣ်ခွါ, တၢ်လီၢ်လၢ ကီၢ်ဆၣ်ခိၣ်ကီၢ်ဆၣ်ခံန့ၣ် မံၤဟူသၣ်ဖျါတမ့ၢ်ကီၢ်ကလီကလးဘၣ် တၢ်တဲဝဲ. တဲဝဲကလီကလးဒီး ပတဲဘၣ်ဒီး ပဟဲဘၣ်လံဒီး ပဟဲဒၣ်ဘူးထီၣ်လၢန့ၣ်လံဒီး ပက့ၤလိာ်ညါလၢန့ၣ်ဝံၤလီၤ တဲဝဲ. ဒီးပသဝီအိၣ်လၢနၤယါ ပဟဲတုၤလၢကီၢ်ဆၣ်ခိၣ်ကီၢ်ဆၣ်ခံညါဒီး ပှၤဖးယံာ်ညါယဲ တဲဝဲ. တဲဝဲဒီပုၢ်ဒီဝဲၢ်သ့ၣ် ကီၢ်ဆၣ်ခိၣ်ကီၢ်ဆၣ်ခံဒုး တၢ်လီၢ်မံၤဟူသၣ်ဖျါအိၣ်ဒီးကစူၢ်ကစၢ် နမၤကလီကလးန့ၢ်ဘၣ် ပတနံၣ်တဘျီ ဝဲဘၣ်လုၢ်ထီၣ်လွံၢ်ဒုယဲၢ်ဒုညါ ဝဲတဲတၢ်ဒူၣ်န့ၣ် ဝဲအိၣ်ဒူခိၣ်သဝီပူၤခဲ အဝဲကီၢ်ဆၣ်ခိၣ်ကီၢ်ဆၣ်ခံသဝီသ့ၣ်တဖၣ်န့ၣ် တနံၣ်န့ၣ် ထီၣ်လွံၢ်ဒုယဲၢ်ဒုညါဘၣ်ဖဲဒီး နာ်က့န့ၣ်တဘျီဒီး ပှၤတဲဝဲဒၣ် ပှၤတဲဝဲဒ်န့ၣ်မုၢ်တဲဝဲ, ခွါတဲဝဲ, မ့ၢ်သ့မ့ၢ်ဘၣ်ဒီးပတဲသးဘၣ်နမဒါ ပက့ၤဃီၤလၢန့ၣ်ဝံၤလီၤတဲဝဲ. န့ၣ်တဲဝဲဒၣ် မ့ၢ်က့ၤဒီးက့ၤယၤခွါတဲဝဲ. တဘျီန့ၣ် အီၣ်မ့ၤအီထံဝံၤ မုၢ်ဘၣ်လီၤဘျီဒီး ပှၤက့ၤက့ၤမံဒီးလၢကစၢၢ်ပျိခိၣ်လၢတမၤသးဒ်သိးခွံခိၣ်ခါန့ၣ်နၤတဲဝဲ. ပှၤပျးလီၤဒီးကျဲက့ၤ တဲဝဲဒီးတခွါခံဂၤန့ၣ် တဲဝဲဒၣ် က့ၤဒီးက့ၤ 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 ပှၤပမ့ၢ်တဲလၢအဖုၣ်ဒီး က့ၤတုၤဒီးခဲန့ၣ်က့ၤနၤ က့ၤတုၤဒီးခဲန့ၣ်ဘျီဒီး ပှၤက့ၤဆးလီၤဒီးလီၢ် က့ၤဆးလီၤဒီးကျဲခဲ တၢ်လူၢ်ပိာ်မီၤတဖျၢၣ်န့ၣ်ခိၣ်န့ၣ်ဘျီ ပှၤ ဘျီလၢအတခွါသီကျၢၤန့ၣ်တဲ တဲဝဲဒၣ်ခွါ တမ့ၢ်ဘၣ် တဲဝဲဒၣ် ပှၤ မုၢ်တချုးဟါတဘၣ်ကဲဒုး တလိၣ်လိၣ်ကမံဒုး ဘၣ်ဆၣ်ကွၢ်ဆိ လီၢ်ဖိကျဲဖိနီတစဲးတမှဲးဖိဧါသၢနၤတဲဝဲ. တဘျီခဲဘျီဒီး အတခွါအဝဲသီဆၣ်န့ၣ်တဲဝဲန့ၣ် တခွါသီဆၣ်တဲဒီး ခွါဒီးမ့ၢ်စးဒီးစးယၤတဲဝဲ ပစးကွၢ်တၢ်လီၢ်တၢ်ကျဲလၢမုၢ်ဂၤဒီး ပဘၣ်မံဒီး ပကမံညါနီတတီၤ ခံမံၤတမံၤဟီဒီး လၢတၢ်လီၢ်တၢ်ကျဲဒီး လီၤတူာ်လီၤဆီမ့ၢ်အိၣ်ဒီး တၢ်ဖိတၢ်လံၤလီၢ်မ့ၢ်ဟးမ့ၢ်အိၣ်ဒီး ပကအိၣ်ခိးပသကွၢ်လံတဲဝဲ. မ့ၢ်တကျ့ၣ်မ့ၢ်တကျီဒီး ဘၣ်သ့ၣ်သ့ၣ် ပကန့ၢ်ကျီဒုဒုဧါတဲဝဲ. ပှၤတဘျီခဲန့ၣ်ဘျီဒီး ပာ်လီၤဃာ်တၢ်ဖိတၢ်လံၤတစဲးဖိတမှဲးဖိလီၤဒီး ပှၤတဘျီန့ၣ် ဝံၤလီၤဒီးကျိတဂၤတခိၣ်ဘျီဒီး ဟးစးဒီးကွၢ်တၢ်ခဲတၢ်ခိၣ်တၢ်ဃၢၤန့ၣ် စးဒီးခဲတၢ်ခိၣ်တၢ်ဃၢၤန့ၣ် စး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  ပှၤလဲၤလီၤဘၣ်ဒီးလၢန့ၣ် ထံၣ်ဒီးဒီးလၢထီၣ်ကျိၤဒီးတခါဒီးနၤဧၢ နၤတဲဝဲဒီး ပှၤထီၣ်လ့လိၤဒုးမ့ၢ်နၤတဲဝဲ. အလီၢ်ဒုးပှၤ တဲဒၣ်တၢ်ဘျ့ၣ်သူဘျ့ၣ်ဂီၤဒုး တလီၤဆီဒီးကျီကျိၤ ပနၢ်ကျိၤလ့လိၤစဲန့ၣ်ယၤသံယံၤက့ဘၣ်နၤဧၢ တၢ်တဲဝဲ. ပှၤတဘျီန့ၣ်ခဲဘျီဒီး ပှၤတဲဝဲဒၣ် ပှၤတဲဝဲဒၣ်ခွါအံၤ နကွၢ်လၢ တၢ်ခီၣ်လီၢ်တခါဒုး ဘၣ်ဒီးသ့ၣ်ဒုး တၢ်ဖိတၢ်လံၤဒုးဟးကမျဲၢ်နၤ တဲဝဲ ထီၣ်ခီၣ်လီၢ်လဲၤလဲၤနၤ တဲဝဲဒၣ်လ့လိၤကမျဲၢ်နၤ. တနၤညါဒုးပှၤ ပမံလၢလီၢ် အဂၤတဘၣ်နီတစဲးဝဲဒုး ဘၣ်ဒီးပကမံခိးညါခဲ တၢ်ကျိၤတဘိလံနၤ ဘၣ်ဘၣ်ကမၣ်မး. အဝဲန့ၣ်တခွါတဲဒီး မ့ၢ်ခိးဒီးခိးယၤခွါလိၣ်ဝဲလဲၣ်နၤ. ပှၤတဘျီခဲန့ၣ်ဘျီဒုး ကွၢ်လီၤန့ၣ်ဒီး ဃုကွၢ်န့ၣ်ဒီးသ့ၣ်လၢအလီၢ်ဘၣ်ဘၣ်ဒီး ခဲန့ၣ်တခိၣ်ဒီးဘျီဒုး ပှၤမုၢ်လီၤယဲၢ်ဘီလီၤဒီးလံ ခဲန့ၣ် တသ့ၣ်ခံသ့ၣ်လီၤ ထီၣ်ဒီးလၢသ့ၣ်ခံန့ၣ်နၤ ဒီးတခွါခံဂၤန့ၣ် ထီၣ်ဒီးလၢသ့ၣ်ခံန့ၣ်ဘျီဒုး ပှၤအိၣ်ခိးကနၣ်တၢ်ဃဲကလး ပှၤတၢ်တဲဝဲမုၢ်လီၤနုာ်လံ ခဲန့ၣ် တသ့ၣ်ခံသ့ၣ်လီၤ. မုၢ်လီၤနုာ်လီၤဒီးဘျီဒုး ပှၤခဲန့ၣ် အိၣ်ခိးကနၣ် ကနၣ် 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 ပှၤတသ့ၣ်ခံသ့ၣ်တၢ်န့ၣ် အဆ့ကဘၣ်လၢ 8 နၣ်ရံၣ် 9 နၣ်ရံၣ်လံနၤ ပှၤ တနၤလၢတၢ်ဟဲသူဟဲသီၣ်နီတမံၤတဘၣ် တဲဝဲဒၣ် ကနၣ် ကနၣ် အိၣ်ခိး ခိး ခိး တဘျီန့ၣ်ဒုး ပှၤအဝဲ တဲဝဲဒၣ်ခွါ ပအိၣ်ဒီးအလီၢ်ဘၣ်ယဲဒုး တဲလိာ်သးဒီးတခွါခံဂၤန့ၣ်သနာ် တဲဝဲပအိၣ်လီၢ်ဘၣ်ယဲဒုး ပန့ၢ်လီၢ်ဂ့ၤယဲဒုး ဘၣ်မံညါတပျၢ်သနာ် တဲဝဲဒၣ်ခွါ. တဲဝဲလၢအတခွါဒီး တခွါတဂၤဒီးတဲ မ့ၢ်ဘၣ်ခွါ တဲဝဲဒၣ် ပအိၣ်ခိးဒၣ်ဒီး ပမ့ၢ်မံဒုး ဘၣ်မံတဂၤလၢအကလဲၤအသနာ် ပမံခံဂၤတပူၤဃီဒုး ပှၤတဘၣ်ဘၣ်တဲဝဲ. န့ၣ်ခွါဒီး ပမံတဂၤတကလဲၤယၤနၤ ဒီးမံခံဂၤလၢကၠီဒုးတဘၣ်ဘၣ်. မ့ၢ်သ့မ့ၢ်ဘၣ်ဒီး တဲဝဲဒၣ် ခွါဒီး အဝဲန့ၣ်ယါနၤခဲ အတခွါဝဲဂၤန့ၣ် အိၣ်ခိး အတခွါစီၤဆၣ်န့ၣ် တခွါစီၤဆၣ်န့ၣ် တဲဂၤန့ၣ် မ့ၢ်ဒ်န့ၣ်ခွါ ယကမံဆိမ့ၢ်ကကဲဧါတဲ, ဒီးမံယၤ, ခွါစီၤကျၢၤန့ၣ်တဲ. ခွါစီၤကျၢၤတဲကဲဘျီဒီး ပှၤအဝဲတဂၤဒီး ပှၤတီလီၤဒီးမံညါကဲနၤ တဲဝဲဒၣ်တမံဘၣ်ဘၣ်, အနၤအါအနံၤအါကဲနၤ တၢ်န့ၣ်ဘၣ်ဒီး တီလီၤဒီးမံ ကမၣ်သးအိၣ်ခိး မ့ၢ်အဝဲစီၤကျၢၤန့ၣ်ဒုးအိၣ်ခိး အိၣ်ခိး အိၣ်ခိး အိၣ်ခိးခိး တၢ်တဲဝဲပှၢ်မၤဆိစီၤကျၢၤန့ၣ်သၢ ခီတခီ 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 ပှၤတၢ်ကအိၣ်လၢဖးဖီမုၢ်ဆါအံၤ, ဘူးထီၣ်လၢမုၢ်ကဝါလီၤနၤကန့ၣ် တနၢ်ဟူတၢ်သီၣ်တၢ်သဲနီတမံၤလီၤဒီးပှၢ် ခဲန့ၣ်ဘျီဒီး ပှၢ်စီၤကျၢၤန့ၣ် တၢ်တကၢကီထီၣ်လံနၤ ခဲန့ၣ်ဘျီ ဟဲ ပှၢ်ဘၣ်သးမံလီၤလံမ့ၢ်တဲဝဲဒၣ်, ဘၣ်ကိးဂဲၤထၢၣ်တခွါစဲးဖိသၢနမံတၢ်တမီၢ်ဂီၤလံတဲဝဲ, တဘျီန့ၣ်ဒုး ပှၢ်စီၤကျၢၤန့ၣ်ကိး ခွါ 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 ယဂဲၤထၢၣ်အိၣ်ခိးက့ၤနၤတၢ်ဖၠါသုလဲၣ် ပှၢ်ဘၣ်သးမံလဲၣ်, န့ၣ်ခွါ, တဘျီန့ၣ်စီၤကျၢၤန့ၣ် ဂဲၤထၢၣ်ဆိသူၣ်ဆိသးမူးမူးနီၢ်နီၢ်ဘျီဒီး ပှၢ် ထၢၣ်ဘၣ်သးဆံၣ်ဆူၣ်ဆံၣ်ဆါက့ၤကဘျီ, ဆံၣ်ဆါလီၤဝဲန့ၣ်, တမ့ၢ်ဆံၣ်ဆါလီၤလၢ ဟီၣ်ခိၣ်ဒ့ကီးအိၣ်လၢသ့ၣ်ခံဆံၣ်ဆါကၠိလီၤယဲန့ၣ်မ့ၢ်ဘၣ်, တဲဝဲဒၣ် တၢ်လၢမီၤဆိသဲးတချုးလၢကထီၣ်သ့ၣ်ခံတဘၣ်ခါန့ၣ် မၤဘၣ်န့ၣ်ဒီး အ့ၣ်ခွဲးဆံၣ်ခွဲးသဲးကနးလီၤတဲဝဲ, အ့ၣ်ပိာ်ဆံၣ်ပိာ်သဲးတဲဝဲ တဘျီန့ၣ်ဘျီဒီး ပှၤဆံၣ်ဆါလီၤဝဲကဲဝဲပိာ်ပူၤနၤ ဘၣ်သ့ၣ်သ့ၣ်ဒီး မ့ၢ်ဆံၣ်ဆါတၢ်ချၢဒီး တၢ်ဖိတၢ်လံၤကၠိ အဝဲကနၢဘၣ်ဘျီဒီး တၢ်ဖိတၢ်လံၤသ့ၣ်တဖၣ်ဟဲတဘူၣ်ဘၣ်, ခံမံၤတမံၤဟီန့ၣ် ဒ်သိးလၢနအိၣ်လၢအလီၢ်ထီမး တၢ်တဲဝဲ တၢ်လၢနကဲမီၤဆိသ့ၣ်, နအိၣ်လၢအလီၢ်ထီ နအိၣ်လၢသ့ၣ်ခံ နဆံၣ်ဆါကၠိလီၤယဲန့ၣ်ဘျီ ဒ်သိးနတပာ်လံာ်ပာ်ကဲတၢ်ဘၣ်မးတဲဝဲ အိၣ်ဒီးတၢ်သိၣ်တၢ်သီမုၢ်နီၢ်အံၤလီၤ တၢ်လၢမီၤဆိသ့ၣ်ဂ့ၤတၢ် ပှၢ်မုၢ်သီထိပူၤနမၤကလီကလးတန့ၢ်ဘၣ် တၢ်တဲဝဲ. တဘျီန့ၣ် ခဲန့ၣ်ဘျီဒုဒီး တၢ်ခွါဒီးတီၢ်လီၤဒီးက့ၤမံကဒါန့ၣ်, ခဲန့ၣ်ဘျီ အိၣ်ကသါလၢမီၤဆိ စီၤဆၣ်အိၣ်ခိးကဒါဝဲနၤဧၢ, မီၤဆိစီၤဆၣ်အိၣ်ခိးကဒါဝဲန့ၣ် အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိး တၢ်တဲဝဲခါန့ၣ် ပှၤတဆံခံဆံဘျီ ပှၤတၢ်ဟးက့ၤသီၣ်တမံၤနၤဧၢ, တၢ်ဟးက့ၤသီၣ်န့ၣ် ပှၤဟးက့ၤသီၣ်လၢယံၤန့ၣ် တၢ်ဟးက့ၤသီၣ်လၢထီတဒူၣ်နၤဧၢ တၢ်တဲဝဲ ဟးက့ၤသီၣ်, ပှၤဟးက့ၤကဒုးယၤတၢ်ဒီးကိးယၤနၤထီဒူၣ်န့ၣ် တဘျီန့ၣ် မီၤဆိစီၤဆၣ်န့ၣ် အိၣ်ကတဲာ်ကတီၤဘၣ်သးဃဲခဲန့ၣ်ဘျီဒီး အံၤဟ့ၣ်တၢ်ဒီး ဟးက့ၤလၢထီတဒူၣ်ဒီး မၤဒီးကလဲၤနၤဝဲဒုး ဘၣ်ခးဘၣ်ခးဘၣ်ဟါ, တထံၣ်ဃီန့ၣ် မ့ၢ်ဘၣ်ကိးဂဲၤထၢၣ်ဆိယခွါဟါ, ပှၢ်အံၤတခွါဒီး ပိာ်မံမိၢ်ကိးဒီး ယမ့ၢ်ကိးဂဲၤထၢၣ်ဒီးဒုး ပှၤတၢ်မံတၢ်ဂဲၤကပျဲနၤ ပှၤဟးက့ၤဒၣ်ဝဲတဲဝဲ, တလိၣ်ကိးဘၣ် ယသးကခးယဲလဲၣ်တဲဝဲ ကခးယဲလီၤ. ပှၢ်တဘျီန့ၣ် ထီန့ၣ်ဟးက့ၤ ဘူးဃီ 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 ပှၤထံၣ်လီၤဝဲလံ နထံၣ်ဃီန့ၣ် ပှၤထံၣ်လီၤဝဲဖျါကဒုကဒုလီၤဒီး ပှၤမီၤဆိစီၤကျၢၤန့ၣ်ဒီး စီၤဆၣ်န့ၣ်ဒီး ထိလီၤတၢ်မံလၢတၢ်ဖးဖီန့ၣ်ဘျီန့ၣ် ခွံခွါလီၤဝဲကယီကယီကယီ ပှၤကွၢ်လၢထီတဒူၣ်တစၢ်လီၤမ့ၢ်ဂ့ၤန့ၣ်, ကွၢ်ထီတဒူၣ်တစၢ်လီၤဘၣ်လၢပှၢ်တၢ်အိၣ်ညါဒုး 30 40 ညါန့ၣ် ပှၤပျးသးက့ၤတရဲၣ်တဲတဲနၤတၢ်တဲဝဲကဲန့ၣ် တဘျီဒုဒီး ပှၤကွၢ်လၢတၢ်မဲာ်ညါဒိၣ်ကတၢၢ်တဒုန့ၣ် အဝဲမီၤဆိစီၤဆၣ်န့ၣ် တဘျ့လီၤကျိလၢဘၣ်ဘၣ်ဂီၤဂီၤန့ၣ် ခဲန့ၣ် ကျိပိာ်လီၤက့ၤလီၤနၤ ဒီးကျိပိာ်လီၤက့ၤဘျီဒီး ပှၤတခွါစီၤကျၢၤန့ၣ် နီၣ်လီၤသးညါနၤ ဝ့ၢ်ခွါခွါခွါ ဖဲနခးမနုၤလီၤဒီး ပှၤတဘျီန့ၣ် လၢစီၤဆၣ်အီၤန့ၣ်တဲပှၤ တဲဝဲဒၣ်ခးထီဟဲခွါ တဲဝဲဒၣ် တဘျီလၢထီသ့ၣ်တဖၣ်န့ၣ်ဒီး ကျိပိာ်လီၤ နၤစံၣ်ယၤစံၣ်စံၣ် ခွံခွံခံခွါကန့ၣ် ပှၤဒီး လၢအခးဝဲတဒုန့ၣ် နာ်က့သ့ၣ် ပှၤတၢ်စံၣ်ဃုာ်လၢကၠီနၤတၢ်တဲဝဲ တၢ်စံၣ်ဃုာ်လၢကၠီကန့ၣ်ဘျီဒုဒီး ဝ့ၢ် ဒီးခွါဒီးဘၣ်တဲဝဲ နခးမးသ့လီၤ. ပှၤတဲဝဲ ဘၣ်ဘၣ်တဘၣ်ဘၣ်သ့ၣ်ညါဘၣ်တဲဝဲ သးကွၢ်ဒုးသးဆဲးခိၣ်ကတိၤဒိပှၢ်ဒုးလိၤလိၤနၤခွါ သးဆိကမိၣ်ဒုးကဘၣ်နၤတဲဝဲ လၢကျိပိာ်လီၤထံးခံထၢဒီးတဲဝဲ ရကိးဒုးစံၣ်ဘျီတစ့ၢ်ဖိဒီး အဝဲဂဲၤထၢၣ်စံၣ်ဒီးယဲတဲဝဲ အပှၤခွါနတၢ်န့ၣ် မ့ၢ်ဘၣ်ဒုး နဲဒၣ်နကခးတၢ်ဒီး နတကိးလိာ်သးနစဲးလၢဖုးသံပျီၢ်သံဒီး တဒါနၤကလီၤဒီးနတၢ် တဲဘၣ်ဒီးခွါဒီးဆိကမိၣ်သးနပိာ်မံလီၤဒီးလၢပကိးညါနၤတမုာ်ဘၣ် ကခးညါ ကကလီၤ ခဲကိးမ့ၢ်ကိးနၤနတၢ်မံတၢ်ဂဲၤကပျဲဘၣ်ကီးဒီး အၢန့ၣ် ခဲန့ၣ်ဘျီဒီး ပှၤတဲဝဲဘၣ်သဲခွါနတၢ် ပှၤဘၣ်ဘၣ်တဘၣ်ဘၣ်ဒီး ပတယာ်တဘၣ်ဘၣ်နၤတဲဝဲခွါ တမံၤတမံၤဒီး ပှၤမုၢ်ဟါတၢ်ခံးယဲဒီး ပလူၤတဘူၣ်ဘၣ်နၤ ပလူၤဘူၣ်နၤသ့ၣ် ပလူၤတဘၣ်ဘၣ်နၤတၢ်တဲဝဲ မ့ၢ်လၢအိၣ်ခိးတုၤလၢမုၢ်ဝါတဂ့ၤကီး ပမ့ၢ်ဘၣ်လဲၤလူၤဒီး ပကလဲၤလူၤကွၢ်က့ၤစ့ၢ်ကီး အဃိန့ၣ် ခဲန့ၣ်ဘျီန့ၣ် အိၣ်ခိးကနၣ်ဝဲဒၣ် ဒီးတခွါခံဂၤန့ၣ်ဒီးဘျီန့ၣ် စီၤကျၢၤဒုးမံတန့ၢ်လၢၤဘၣ် ကဲဘျီန့ၣ် မိၤဆိစီၤကျၢၤန့ၣ်မံလၢၤဘၣ် တဲဝဲဒၣ်. အိၣ်ခိးဝဲဒၣ် အိၣ်ခိးအိၣ်ခိးအိၣ်ခိး တုၤဝဲဒၣ်လၢမုၢ်ဝါန့ၣ်နၤ ပှၤ တုၤဝဲဒၣ်ကဲမုၢ်ဝါလီၤဒီးဘျီဒုး စံၣ်လီၤဒီးလံ ခဲဘျီဒုး ပှၤစံၣ်လီၤဒီးဒုး တန့ၢ်အီၣ်န့ၢ်အီၣ်တၢ်နီတမံၤဘၣ် တၢ်တဂီၤန့ၣ် တၢ်တဲဝဲ ဖီအီၣ်က့ၤမ့ၤ ဖီအီၣ်က့ၤမ့ၤထံဒီး အီၣ်က့ၤမ့ၤဒီးမ့ၤစုၣ်ထံလီၤ တဲဝဲ အီၣ်က့ၤသၣ်ယဲန့ၣ်လီၤနၤ. ဖီလီၤမ့ၤ ဖီလီၤထံမံဒီး ခဲဘျီဒုး တချုးလၢအီၣ်မ့ၤအီထံဒံးဘၣ်န့ၣ် ပှၤလဲၤလီၤကွၢ်ဆိဝဲဒၣ်လၢအခးထီၣ်လီၤန့ၣ်နၤ တဲဝဲဒၣ်. ပှၤတၢ်သွံၣ်လီၤဒုးလီၤ ပၠးကျဲနကတၢၢ်တၢၢ်နၤ ပှၤတၢ်သွံၣ်လီၤညါတချၢတချၢ တဲဝဲဒၣ်ဒီး ပှၤတၢ်ဘၣ်ဒုးလီၤတံၢ်နၤ တဲဝဲခွါ. မ့ၢ်ဝဲဒုးပှၤပအီၣ်မ့ၤအီထံဝံၤဘျီဒုး ကဘၣ်ကတဲာ်ကတီၤသး ကဘၣ်လဲၤလူၤက့ၤထီၣ်လီၤနၤ တၢ်တဲဝဲ. ခဲန့ၣ်ဘျီဒုးဒီး ဟဲက့ၤအီၣ်က့ၤမ့ၤအီက့ၤထံဒီး ဒီတခွါခံဂၤန့ၣ်ဘျီ အီၣ်မ့ၤဝံၤဒီး ဝံၤလီၤဒီးထၢၣ်ဝံၤလီၤဒီးမီၤဘျီဒီး လဲၤလူၤဒီးဝဲ ထီၣ်တဒုန့ၣ်န့ၣ်လီၤနၤနီၤ. ကဲ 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 ပှၤဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. မ့ၢ်ဘၣ်ဆဲးလၢမိၤဆိစီၤကျၢၤဒီးမိၤဆိစီၤဆၣ်ဒုး အဂ့ၢ်အကျိၤနီၣ်ဂံၢ်တၢတကူးဒုး ပှၤပကပာ်ပတုာ်ဆိခဲခဲနၤ ဒီပုၢ်ဒီဝဲၢ်သ့ၣ်နၤနီၤ. ဒီပုၢ်ဒီဝဲၢ်သ့ၣ်လၢကနၣ်မ့ၢ်မုာ်ဟီဒီး မ့ၢ်ကဲသ့ၣ်တဖၣ်ဟီဒီး သးပ့ၤနီၣ်လၢ ဟ့ၣ်ဂံၢ်ဟ့ၣ်ဘါ ကိး like ကိး share ကိး subscribe သ့ၣ်တဖၣ်န့ၣ်နၤနီၤ. သးပ့ၤနီၣ်ဘၣ်လၢနီၢ်ဂၤတဂ့ၤနၤနီၤ. ခံမံၤတမံၤဟီဒီး နီၣ်ဂံၢ်တၢတကူးဒီး တဲတၢ်မ့ၢ်ကမူၤမ့ၢ်ကမၣ် မ့ၢ်လီၤတူာ်မ့ၢ်လီၤတဲာ်မ့ၢ်အိၣ်ဟီဒီး ဝံသးစူၤလီၤနၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. တမံၤဂ့ၤတမံၤဂ့ၤဟီဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ. ပကမၤပတုာ်ဆိခဲခဲအံၤန့ၣ်လီၤနၤနီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံကိးဂၤဒဲးန့ၣ်လီၤနၤနီၤ. တၢ်ဘျုးလီၤ.